ကဲ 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 ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ. ခဲအံၤ န့ၢ်ကလီဟ့ၣ်ကလီဟဲလီၤလၢသီတဘျီဒီးလံနီၤ. ခီဖျိလၢပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢအသီတဘျီကဒီးခိၣ်ဃိဒီး ယတအဲၣ်ဒိးအိၣ်ကလီဒ်ဘၣ်နီၤ. ဒီးယအဲၣ်ဒိးနီၤလီၤခီလီၤဝဲဒၣ် ယဖးဘၣ်ဝဲဒၣ် တၢ်ဃဲၤပူဖိတယုၢ်နီၤ. ယဖးဘၣ်ဝဲဒၣ်တၢ်ဃဲၤပူဖိတယုၢ်အံၤဒုး လီၤထုးန့ၢ်သူၣ်ထုးန့ၢ်သးဒိၣ်မး တၢ်ဃဲၤပူတယုၢ်, ဒီးတမ့ၢ်စ့ၢ်ကီးဝဲဒၣ် တၢ်ဃဲၤပူလၢ အလီၤပျံၤ ထဲန့ၣ်တမ့ၢ်က့ဘၣ်နီၤ. ဒီးမ့ၢ်ဝံၤဘျီဒီး အဝဲ ကလီၤသးအုးထဲန့ၣ်တညါဒုးတမ့ၢ်က့ဘၣ်နီၤ ပူဖိတယုၢ်. ဒီးယအဲၣ်ဒိးတဲက့ၤအီၤ ပူဖိတယုၢ်အံၤ အဝဲကဲထီၣ်ဝဲဒၣ် လၢယဂီၢ်န့ၣ် တၢ်ဒိတၢ်တဲာ်တခါမးနီၤ. အဃိန့ၣ် ပူဖိတယုၢ်အံၤန့ၣ် ယအဲၣ်ဒိးတဲဝဲလၢ အဝဲ အခိၣ်တီန့ၣ် ယပာ်လီၤန့ၣ် ကအိၣ်ခံစဲးကဲသိးဝဲဒၣ်အခိၣ်တီမၤသး အဝဲ လၢအဝဲ နီၢ်စဲစဲ ဘၣ်က့ၤခိးဝဲဒၣ် နီၢ်စဲစဲလၢချၢၣ်ထူၣ်ဖီလာ်မးနီၤ. နီၢ်စဲစဲလၢချၢၣ်ထူၣ်ဖီလာ် မ့ၢ်ဝံၤဘျီဒီးန့ၣ် အဝဲ နအဲၣ်ပှၤညီမ့ၢ်တကဲဘၣ်န့ၣ် မၤပ့ၤပူသးဒီးပှၤညီတဂ့ၤနီၤ. အဝဲန့ၣ်ခိၣ်တီန့ၣ်ကစိးတစဲးဖိ. ဘၣ်မနုၤလဲၣ်န့ၣ် မ့မ့ၢ်ဘၣ်ကွၢ်လၢအဝဲ ကွဲးဝဲအခိၣ်တီဃီဒီး ယအဲၣ်ဒိးတဲလၢ အဝဲ ဖုၣ်ဖုၣ်ကိာ်ဖိလီၤ. ဘၣ်ဆၣ်ယဖးန့ၣ် ပှၤကဲထီၣ်သးတယါန့ၣ်နီၤ. ဘၣ်မနုၤဃိလဲၣ်န့ၣ် အဝဲ ပမ့ၢ်ဘၣ်တဲဃီန့ၣ် အဝဲနီၢ်စဲစဲဖိအံၤန့ၣ် အဝဲလဲၤကၢၢ်သံလိာ်သးလၢချၢၣ်ထူၣ်ခီၣ် လၢချၢၣ်တထူၣ်န့ၣ်မး လဲၤကၢၢ်သံလိာ်သးလၢချၢၣ်တထူၣ်န့ၣ် ဖီလာ်န့ၣ် လၢအဒ့န့ၣ် အဝဲပျးလၢဝဲတပျံၤတဘိဒီး ဝဲကၢၢ်လီၤကိးဝဲသံဝဲဖဲဖဲန့ၣ် မ့မ့ၢ်နီၢ်စဲစဲဖိဃီဒီး အဝဲသံဃီန့ၣ် သံခီဖျိလၢ အဝဲ အတၢ်ပိာ်ခွါ အဝဲတတီဒီးအီၤဘၣ်အဃိ ဝဲကၢၢ်သံလီၤကိးမးနီၤ. အဃိဃိန့ၣ်ဒီး ပကကနၣ်ကွၢ်ယၤ ပူဖိတယုၢ်အံၤ မ့ၢ်ကကဲအီၤန့ၣ်သု တၢ်ပာ်သူၣ်ပာ်သးတခါခါက့ၤ တၢ်မၤလိမၤဒိးတခါခါက့ၤဒုး ကနၣ်ကွၢ်ယၤနီၤ. ဘၣ်ဆၣ်သနာ်က့ဟီဒုး အဝဲ ပအဲၣ်ဒိးတဲဟီဒုး အဝဲ ချၢၣ်ဒုး လၢကီၢ်အမဲရကၤပူၤဒုး ဘၣ်ယၤပဃုတဘၣ်မးမးချၢၣ်န့ၣ်နီၤ. အဃိဃိန့ၣ် ဒ်လဲၣ်ဒ်လဲၣ်ဂ့ၤ တၢ်တဲပူဒုး ဒ်ပတဲဝဲအကၢ်ဖျဲးကၠိ ပှဲၤပှဲၤအံၤမးနီၤ. မ့ၢ်ဝံၤဘျီဒီးခဲအံၤ ပကလဲၤလၢပတၢ်တဲလီၤနီၤ. ပတဲယံာ်ဒီးယံာ်လီၤယၤ ပတဲထီဒီးထီလီၤ. ဒီးပထုးပယူၤတၢ်ဆၢကတီၢ်ဒုး တၢ်ဆၢကတီၢ်လဲၤပူၤကွံာ်လီၤနီၤ. ပကတဲလီၤနီၤ. လၢအပူၤကွံာ် အနံၣ်တဖၣ်အနံၣ်န့ၣ်နီၤ, ကိးဝဲဒၣ်လၢ အဝဲ ကီၢ်ပယီၤတပၤန့ၣ်နီၤ, ကီၢ်ပယီၤလၢကစၢၢ်ခိၣ်တပၤန့ၣ်နီၤ, ကိးဝဲဒၣ်လၢ အဝဲ လၢၢ်ဒိၣ်သ့ၣ်တဖၣ်န့ၣ် လူၢ်န့ၢ်ပၤန့ၣ်နီၤ, အဝဲ အိၣ်ဝဲဒၣ်တဝီဖိတဖျၢၣ်ဖဲန့ၣ် အဝဲ လၢၢ်ဒိၣ်ဧါ အဝဲချၢၣ်လွံၢ်ထူၣ်သ့ၣ် လူၢ်န့ၢ်ပၤန့ၣ်သ့ၣ် အဝဲကွဲးတၢ်န့ၣ်နီၤ ယဖးဘၣ်န့ၣ်နီၤ, ယတနီၣ်ခဲလၢာ်လၢာ်က့ဘၣ်နီၤ, ယဖးဘၣ်လံတဘ့ၣ်န့ၣ်ဒုး ဖးယံာ်လံနီၤ, ယဖးဘၣ်အပူၤကွံာ်အိၣ်တနွံခံနွံလံ ယတသ့ၣ်နီၣ်ခဲလၢာ်လၢၤဘၣ်နီၤ, လံတဘ့ၣ်န့ၣ် ယလဲၤဖးဘၣ်လၢပှၤဟံၣ်ယဲလီၤ. ယလဲၤဖးဘၣ်လၢပှၤဟံၣ်ဒီး အဝဲလၢ ကိးဝဲ လၢၢ်ဒိၣ်သ့ၣ်တဖၣ်န့ၣ် လၢချၢၣ်လွံၢ်ထူၣ်သ့ၣ်တဖၣ်န့ၣ် အဝဲတၢ်ပိာ်ခွါသ့ၣ် ဒီးတၢ်ပိာ်မုၣ်န့ၣ် အိၣ်ဂၤကၠိၣ်ဂၤကၠိၣ်ယၤန့ၣ်မး, ဒီးအဝဲသ့ၣ်န့ၣ် မၤလိမၤဒိးတၢ်န့ၣ် ဟဲလီၤထံၣ်ဒိးနိၣ်လီၤသးမးယၤန့ၣ်မးနီၤ. တၢ်တဲဝဲတဘျီန့ၣ် တၢ်ဂ့ၢ်န့ၣ် ဟဲဝဲသးကကါအံၤနီၤ, လၢအဝဲတဝီဃံဃံလၤလၤဖိတဖျၢၣ်ယဲ တဝီဖိလၢန့ၣ်, တဝီဖိတဖျၢၣ်န့ၣ် အပူၤန့ၣ် ဟံၣ်ခိၣ်န့ၣ် အိၣ်တအါတစှၤ အကပိာ်ကပၤန့ၣ် ပှဲၤဒီး အဝဲ သ့ၣ်ဒီးဝၣ်သ့ၣ်တဖၣ်လီၤနီၤ. မ့ၢ်ဝံၤလီၤဒီး အဝဲအိၣ်ဒၣ်န့ၣ် တယံၤတဘူးဒီးခူဒီးဝ့ၢ်ယဲဘၣ်. ဘၣ်ဆၣ်သနာ်က့ဟီန့ၣ် အဝဲ တဝီလၢအဂၤတဖျၢၣ် ဒီးတဝီတဖျၢၣ်န့ၣ် နကဘၣ်လဲၤန့ၣ် နမ့ၢ်လဲၤလၢဂီၤခီ နဟးက့ၤဒုး မုၢ်ကဃါဟါလီၤဖဲ 1 နၣ်ရံၣ် 2 နၣ်ရံၣ်, နမ့ၢ်လဲၤလၢမုၢ်ထူၣ်ဃီဒုး နဟးက့ၤလၢကျဲဒီးမုၢ်နၤတၢ်က့ၤလီၤမးနီၤ. ဒီးအဝဲန့ၣ်ဟီန့ၣ် အဝဲ ဟဲကဲဝဲသးကကါအံၤနီၤ. လၢတဝီတဖျၢၣ်အပူၤန့ၣ် အပှၤဟံၣ်ခိၣ်တအါတစှၤအကျါန့ၣ် အိၣ်ဝဲဒီး တၢ်ဒီမါဝၤအိၣ်ခံဂၤအံၤနီၤ. တၢ်ဒီမါဝၤအိၣ်ခံဂၤန့ၣ် အဝဲထီၣ်ပှၢ်ဒီးအဖိတအိၣ်နီတဂၤဒံးဘၣ်. အဖိတအိၣ်နီတဂၤဒံးဘၣ်. အဝဲတနံၤန့ၣ် တၢ်မုၢ်ပှၢ်တဂၤန့ၣ် မၤသ့ဒီး အီၣ်သ့က့ၤဖဲအဝဲအကစၢ်ဟံၣ်ဖိဃီဖိနီၢ်ဒီမါဝၤခံဂၤအဂီၢ်န့ၣ်နီၤ. ဒီးအဝဲသ့ၣ်ကူၣ်လဲၤမၤကၤတၢ်န့ၣ် အီၣ်ဘၣ်က့ၤနီၤန့ၣ်နီၤ. ဒီးအဝဲသ့ၣ်ကူၣ်လၢမၤကၤ တမ့ၢ်ကူၣ်လၢမၤကၤလၢအကစၢ် လၢအကစၢ်ဒူသဝီပူၤဒုးပာ်က့ၤ ဒီးလဲၤတုၤလၢပှၤဒူပှၤသဝီတဘျီဘျီနီၤ. ဒီးအဝဲသ့ၣ်ကူၣ်လၢမၤကၤယါန့ၣ်ဟီန့ၣ် ပှၤကညီပမ့ၢ်ဘၣ်တဲလၢကီၢ်ပယီၤပူၤလၢညါဃီန့ၣ် အဝဲသ့ၣ်န့ၣ် ကဲသိးဒုးကွံလိာ်သးတၢ် ကွံလိာ်သးတၢ်ဒီးဆၢကတီၢ်ဘၣ်လဲၤဃ့ကွံဒီးယါန့ၣ်နီၤ, လဲၤဃ့အကွံဒီးယါန့ၣ်မး အဝဲသ့ၣ်မၤက့ၤယါန့ၣ် နဟံးလိအီၤယတၢ် ယဟံးလိအီၤနတၢ်, လဲၤဆါတၢ်ဒီးပှၤဟံးကွံအီၤ ဆၢကတီၢ်ဘၣ်လီၤဒီး အဝဲပှၤဆါတၢ်ဖိန့ၣ် လဲၤဃ့န့ၢ်က့ၤဝဲန့ၣ်နီၤ. အဝဲသ့ၣ်မၤဝဲကန့ၣ် ဒီး နီၢ်ဒီမါဝၤခံဂၤန့ၣ် ထီၣ်ပှၢ်ဒီးတယံာ်တမီၢ်ဒံးဘၣ် ဖိဒုးတအိၣ်နီတဂၤဒံးဘၣ်. ဒီးအဝဲသ့ၣ်မၤအီၣ်ယါန့ၣ်ဒီး အီၣ်ဘၣ်ကန့ၣ် က့ၤလုၢ်အီၣ်တၢ်သးသမူယါန့ၣ် တနံၤဂီၢ်တနံၤဂီၢ်နီၤ. ဖဲန့ၣ်န့ၣ် အဝဲဘၣ်တနံၤန့ၣ် တၢ်မုၢ်ပှၢ်န့ၣ် ပှၤလၢသဝီအဂၤတဖျၢၣ်န့ၣ် ဘၣ်ဟ့ၣ်အကွံန့ၣ် ဘၣ်ဃးဝဲဒၣ်နီၤ. ဘၣ်ဟ့ၣ်အကွံန့ၣ် အဆၢကတီၢ်ဘၣ်လီၤန့ၣ် အဝဲပှၤတဟ့ၣ်အီၤဒံးဘၣ်ခိၣ်ဃိန့ၣ်ဒီး ပှၤတတဲအီၤနီတမံၤဒံးဘၣ်ခိၣ်ဃိဒီး အဝဲကိးဝဲအဝၤန့ၣ် မၢအဝၤလဲၤဃ့ဝဲအကွံန့ၣ် အဝဲ မံပၢၢ်ထီၣ်ဂီၤခီဝံၤဘျီ ဝဲဖီတ့ၢ်အီၣ်ဝံၤဘျီဒီး အဝဲက့ၤကိးအဝၤ, အဝၤန့ၣ်ဘၣ်လၢမံမုာ်နၤ, မံမုာ်ဒီး အဝဲက့ၤကိးဝဲအဝၤန့ၣ် အဝဲက့ၤကိးဝဲအဝၤလီၤဒီး တဲဝဲတၢ်ဖုပှၢ် တၢ်ဖုပှၢ် တဲဝဲဒၣ်. ဒီးဆၢကတီၢ်ဘၣ်လံမး အဝဲမံပၢၢ်ထီၣ်သု, ခဲအံၤ အဝဲနလဲၤဃ့န့ၢ်အကွံဒၣ် တဲဝဲ နလဲၤလၢသဝီအဂၤတဖျၢၣ်နလဲၤဃ့အကွံ. အဝၤတဲအီၤ ပမံဒီးဂီၤဂီၤသီသီဖိမတၤဖိ, နကိးပှၤမံဘျဲဒံးဘၣ်နၤ တဲဝဲဒၣ်တၢ်ခဲအံၤ, အဝဲ လဲၤမၤက့ၤခဲမုၢ်ဆ့ၣ်နံၤဘၣ်လဲၣ်. အဝဲတဲအဝၤ, မၤ ဖုပှၢ်ကၠံနမၤယါန့ၣ် မၤဘၣ်ဝဲလဲၣ် တဲဝဲ. အဝဲ နမ့ၢ်လဲၤလၢခဲမုၢ်ဆ့ၣ်တနံၤဒုး စဲးခံဝဲသ့ တဲဝဲဒၣ်. အဃိန့ၣ် နလဲၤဆိတနံၤညါ, ပှၤအဝၤန့ၣ် ပၢၢ်မုာ်မုာ်တမုာ်မုာ် မုာ်မုာ်တမုာ်မုာ်နီၤ. တုၤလၢအဝဲပၢၢ်ထီၣ်ဝဲကွၢ်ဖုနၣ်ရံၣ် ဟူ တဲဝဲဒၣ်, အဝဲ ဆံတနၣ်ရံၣ်ဘျဲၣ်လံမုၢ် တဲဝဲဒၣ်. ဆံခံနၣ်ရံၣ်ကဒိလီၤဒီး ဒီးအမါတဲအီၤဒီး ဆံတနၣ်ရံၣ်ဘျဲၣ် ဆံခံနၣ်ရံၣ်ဘၣ်လီၤ. နလဲၤဃ့အကွံဒီး ဘၣ်ဃးသးဒီးနၣ်ရံၣ်နၢ်ဖီဧါ. အဃိဒီးနမ့ၢ်လဲၤခါန့ၣ်ဒီး အဝဲမုၢ်တဟါဒံးဘၣ်ယဲ နလဲၤနဟဲက့ၤဝဲန့ၣ် အံၣ်စ့စ့ဝဲန့ၣ်, တဲဝဲလဲၤဘူၣ်ဝဲလဲၣ် ပှၤတဲဝဲဒၣ် လၢအဝဲပသဝီခံဖျၢၣ်အကၠါပူၤန့ၣ် ချၢၣ်အိၣ်တထူၣ်န့ၣ် အဝဲအိၣ်ဒီး အမၤတၢ်တၢ်, နမ့ၢ်ဟဲက့ၤမုၢ်ဟါလီၤ, ပမ့ၢ်လဲၤလၢသဝီဝဲဖျၢၣ် ယမ့ၢ်လဲၤဒုးတုၤမး ယမ့ၢ်ဟဲက့ၤဖဲသဝီခၢၣ်သးဒုးမုၢ်ဟါန့ၣ်ယၤလီၤမး, ဝဲယပျံၤတၢ်မး တဲဝဲ. အမါတဲနကဲပိာ်ခွါ နပျံၤတၢ်, ဝဲပကဲပိာ်မုၣ်တပျံၤဒီး လၢညါပလဲၤကူၣ် တီဆါအီၣ်တၢ် ပလဲၤမၤမၤဒီး တဲဝဲဒၣ်, နကဲပိာ်ခွါနပျံၤတၢ်မ့ၢ်မၢအီၣ်ဒၣ်န့ၣ် နမၤဒ်န့ၣ်နၤ တဲဝဲ. အတမ့ၢ်ဘၣ် တဲဝဲ ယပျံၤတၢ် နတသ့ၣ်ညါအီၤ တဲဝဲ. နဆဲးမၤယၤသးဘၣ်ဒၣ် နဆဲးသးဘၣ်ဒၣ် တဲဝဲဒၣ် နလံၣ်အီၣ်တၢ်တဂ့ၤ တဲဝဲ. အတဲတမ့ၢ်ဘၣ်, မုၢ်ဝါကၠံတဲနၤမူမူနီၢ်နီၢ်လီၤ. မၤက့ၤလၢခဲမုၢ်ဆ့ၣ်ဘၣ်လဲၣ် မဲာ်ညါန့ၣ် တဲဝဲ. ခဲမုၢ်ဆ့ၣ်ဃီန့ၣ် အဝဲ ယကလဲၤဃ့န့ၢ်နၤဒၣ်ဝဲ တဲဝဲ. ခဲမုၢ်ဆ့ၣ်န့ၣ် အမါတဲအါ မၤယါန့ၢ်ဝဲလဲၣ် မၤခုအီၣ်သးလီၤအဝဲ, ယံာ်လီၤအမါတဲတဲတဲလီၤ အဝဲကနၣ်တကဲလၢ တဲဝဲ, သးကလဲၤယၤ တဲဝဲ. ဖဲန့ၣ်ဒီး အဝဲပျၢ်မဲာ်ပျၢ်နါ ထိးမဲထိးခီသ့ဒီးပှဲၤကိာ်ပူၤ တဲဝဲ အီၣ်တဘျုးတမီၢ်လီၤ, ကိာ်ပူၤန့ၣ် ယံာ်ဝဲတဘျုးယံာ်ယံာ် အဝဲလဲၤ လဲၤ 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 လဲၤ, အဝဲ လၢသဝီခိၣ်ထီၣ်န့ၣ် အဝဲအိၣ်ဒီး ဖုပှၢ်ကၠံတဂၤ, အဝဲသူၣ်ဟံၣ်ဖဲန့ၣ်, သ့ၣ်ညါသ့ၣ်ခိးလိာ်သးယါန့ၣ်, သ့ၣ်ညါသ့ၣ်ခိးလိာ်သးဘျီ ဖုပှၢ်ကၠံဆ့ၣ်နီၤအထံချီဃဲ ဘၣ်ဖဲမုၢ်ထူၣ်မုၢ်ဃ့ၢ်လီၤယါန့ၣ်, ဖုပှၢ်ကၠံဒီးထံချီ ခယါတဖျၢၣ်ဒီးထံခွဲးဒီးဖျၢၣ်ခံဖျၢၣ် ဒီးဖးပၠးဒီးလံၤဖိ, မ့ၢ်ဝံၤဘျီ အဝဲဆ့ၣ်နီၤအထံချီ, အဝဲထံၣ်ဝဲဒၣ်လၢပှၤတဂၤန့ၣ်ဟဲဒီးတဲဝဲဒၣ်, ဝ့ၢ်ဖိဒိၣ်ခွါ တဲဝဲ နကလဲၤဖဲလဲၣ်, တဲဝဲဒၣ် သးကလဲၤဃ့အကွ့, သးကလဲၤဃ့အကွ့ တဲဝဲ, နကလဲၤဃ့အကွ့ဘၣ်လၢသဝီအဂၤတဖျၢၣ်, အနတချုးလဲၤဃ့အကွ့ဘၣ်န့ၣ် ဟဲဆိဘၣ်စၢၤဖဲအံၤ တဲဝဲဒၣ်, ဟဲဆိဘၣ်စၢၤဖဲဆ့ၣ်နီၤ, အတဲဝဲတယဲၢ်တချုးလၢၤဘၣ် နမ့ၢ်ကိးယၤမ့ၢ်လဲၤဆ့ၣ်နီၤ, လၢနအိၣ်ဒုး အဝဲမုၢ်ကဟါန့ၣ် ယမ့ၢ်ဟဲက့ၤဒုး အဝဲတပ့ၢ်ဘၣ် တဲဝဲဒၣ်, အဖုပှၢ်ကၠံတပ့ၢ်ဘၣ်ဒ်လဲၣ်နၤ, အတဲဝဲလၢ တၢ်ခၢၣ်သး သဝီခၢၣ်သးန့ၣ် အဝဲ ပသဝီခံဖျၢၣ်အဘၢၣ်စၢၤန့ၣ် အိၣ်ဒီးချၢၣ်ထူၣ်န့ၣ် ပှၤတဲအမၤတၢ်တၢ်, နသ့ၣ်ညါဒ်လဲၣ် ဟဲဆ့ၣ်နီၤအီၣ်ဆိထံချီဖဲ ဝံၤမးနလဲၤ, ဝဲယဲၢ်ဝဲကနၣ်တကဲလၢၤဘၣ်ဘျီ, အဝဲလၢဆ့ၣ်နီၤအီၣ်ထံချီဒီး ဖုပှၢ်ကၠံန့ၣ်, အီၣ်ဆ့ၣ်နီၤအီၣ်ထံချီလီၤ အဝဲသ့ၣ်တဲတကိးဒၣ် အဝဲဖုပှၢ်ကၠံတဲအီၤ, နကလဲၤဃ့ကွ့ တဲဝဲဒၣ်, ယကလဲၤဃ့န့ၣ် ယမါမၢယၤမး ယဘၣ်လဲၤဃ့ကွ့ ယလဲၤဃ့ကွ့, ဒီးအဝဲစံးဝဲတံၤ အဝဲလၢ ပှၤတဲပသဝီခံဖျၢၣ်အခၢၣ်သးအိၣ်ဒီး ချၢၣ်တခိၣ်န့ၣ် အမၤတၢ်တၢ်န့ၣ် မ့ၢ်နသ့ၣ်ညါက့ၤဧါ. အတဲဝဲနတဲကြီတၢ် ဖိဒိၣ်ခွါ မုၢ်ဂၤတဲနၤလၢအမၤတၢ်တၢ်လဲၣ်, အမၤတၢ်တၢ် တဲဝဲဒၣ်တံၤ, ပှၤတဲဝဲ ဖဲန့ၣ်အိၣ်ဒီးတဲပြဲၢ်ဆီးဝဲညီ အလီၤဝဲညီ ပှၤမ့ၢ်ဟဲက့ၤမုၢ်ဟါလီၤန့ၣ်, နတဲကြီတၢ် တဲဝဲ, တဲကြီဘၣ်, တံၤနအိၣ်တဝီဖဲဖဲအံၤဖးယံာ်လံဒီး တဲဝဲဒၣ်, နအိၣ်ဖဲတဝီခိၣ်ထီၣ်အံၤဒီး တၢ်ကၠိၣ်န့ၣ်နတသ့ၣ်ညါအီၤ တဲဝဲဒၣ်. အနၤနညါဂၤလဲၣ်တံၤတဲ, အဝဲတဲတဲလီၤယံၤ ဖါတံၢ်ဂၤန့ၣ် ကနၣ်တကဲလၢၤဘၣ်လီၤ. ဘၣ်က့တဂၤန့ၣ်တဲအမ့ၢ်အမၤတၢ်ဒၣ်ဂ့ၤ, အဝဲချၢၣ်တခိၣ်န့ၣ်ခီၣ်ထံးန့ၣ် မ့ၢ်ဟဲက့ၤလၢမုၢ်ဟါန့ၣ် အမၤတၢ်ဒၣ် ဒီးအမၤတၢ်ဒၣ်န့ၣ် တံၤနတဲပၠးဝဲယၤ နသ့ၣ်ညါအဂ့ၢ်အကျိၤကဲ, ယၤဒ်ယတသ့ၣ်ညါအီၤမး ယနၢ်ဟူလၢပှၤတဲယၤယၤန့ၣ်လီၤ တဲဝဲဒၣ်. ယသ့ၣ်ညါလၢ အမၤတၢ်ယၤလီၤ နမ့ၢ်ဘၣ်သးသ့ၣ်ညါဒီး တံၤကတဲပၠးနၤယၤနီၤ. ဒီးတံၤကတဲပၠးနၤတဲဝဲ တၢ်ဂ့ၢ်တၢ်ကျိၤန့ၣ် ဟဲဝဲသးကဲ, အတံၤန့ၣ်စးထီၣ်တဲဝဲအီၤန့ၣ် နကနၣ်ကွၢ်နီၤ ဖိဒိၣ်နီၤ တဲဝဲဒၣ်. ဒီးအဝဲအသ့ၣ်နီၣ်အီထံကျီတဲဒီးကတဲဝဲဒၣ် ဟဲဝဲသးကဲအံၤမး, လၢအပူၤကွံာ်န့ၣ် တဲဝဲဒၣ်, လၢတဝီဝါဘးခီတဖျၢၣ်န့ၣ် တဲဝဲဒၣ် အဝဲ တၢ်ပိာ်မုၣ်အိၣ်ဖိအိၣ်တဂၤအမံၤလၢနီၢ်စဲစဲနီၤ ဒီးအဝဲ တၢ်ပိာ်ခွါတဂၤန့ၣ် အမံၤလၢကၠီထူလ့. ကၠီထူလ့ဃီန့ၣ် မ့ၢ်ဝဲဒၣ်ပှၤတဂၤလၢအမိၢ်ပၢ်တၢ်အိၣ်တၢ်ယၢၤနၤဧၢနီၤ. အမိၢ်ပၢ်တၢ်အိၣ်တၢ်ယၢၤ အဝဲမၤသ့အီၣ်ဘၣ်မး ဖဲဖဲတဝီတဖျၢၣ်န့ၣ်အပူၤန့ၣ် အဝဲမ့ၢ်ဝဲဒၣ်ပှၤလၢ အကဲဒိၣ်ကတၢၢ်လီၤန့ၣ်. ဒီးမ့ၢ်ဝံၤဘျီဃီဒီး အဝဲမ့မ့ၢ်လၢနီၢ်စဲစဲဃီဒီး တမ့ၢ်ပှၤလၢ အတၢ်အိၣ်ဘၣ်မး, မ့ၢ်ဝဲဒၣ်ပှၤမၤတနံၤဂီၢ်အီၣ်တနံၤဂီၢ် မ့ၢ်ဝံၤဘျီဒီး မိၢ်ပၢ်ဃီဒီးတကူတလၢက့ဘၣ်နီၤ အပၢ်တအိၣ်လၢၤဘၣ်, ဘၣ်အိၣ်လီၤတဲာ်ဖိၣ်ဃဲက့ၤဒီး အမိၢ်န့ၣ် နီၢ်စဲစဲန့ၣ်, ဒီးအတၢ်ဖံးတၢ်မၤဃီဒီး အိၣ်ဝဲဒၣ်တၢ်လုၢ်အီၣ်သးသမူ မၤစံာ်မၤဃုာ်သဲးယါန့ၣ်, ဘုအီထိၣ်ဘုအီဆီသဲးယါန့ၣ် အဝဲနီၢ်စဲစဲဃီဒီး မ့ၢ်ပှၤတဂၤလၢအခုက့နီၤ, အဝဲ ဒီးဒိၣ်တၢ်ပိာ်မုၣ်ဃီဒီးဂ့ၤက့နီၤ, ခုက့ဒိၣ်တၢ်ပိာ်မုၣ်ဂ့ၤက့ ညၣ်ဝါက့နီၤ လီၤအဲၣ်က့, ဖဲန့ၣ်ဃီန့ၣ် အဝဲ ကၠီထူထူဃီန့ၣ် အဝဲ မ့ၢ်သ့ၣ်ခိၣ်ဖိခွါယါန့ၣ်န့ၣ် အဝဲ လဲၤဝဲဟးဝဲဒၣ်လၢတဝီပူၤန့ၣ် အဝဲထံၣ်ဝဲဒၣ်လၢနီၢ်စဲစဲန့ၣ်, အဝဲထံၣ်ဝဲနီၢ်စဲစဲဘျီ အဝဲစးထီၣ်ရ့ဝဲသးနီၢ်စဲစဲန့ၣ် လဲၤပာ်သ့ၣ်ညါသးနီၢ်စဲစဲဖိသ့ၣ်မတၤ လဲၤမဲာ်ဆဲးလီၤမံၤသ့ၣ်မတၤ တဲသကိးတၢ်သ့ၣ်မတၤကန့ၣ်မးနီၤ, အဝဲကန့ၣ်ဘျီ အဝဲ လီၢ်ခံဘျီန့ၣ် အဝဲစးထီၣ်ဝဲဒၣ်တၢ်ဂ့ၢ်တၢ်ကျိၤဒီးနီၢ်စဲစဲန့ၣ်နီၤ, အဝဲစးထီၣ်တၢ်ဂ့ၢ်တၢ်ကျိၤနီၢ်စဲစဲဘျီဒီး နီၢ်စဲစဲဒုးတဲပၠးဝဲအီၤ အတၢ်အိၣ်မူတၢ်အိၣ်သးန့ၣ်, အဝဲတဲပၠးဝဲကၠီထူထူဒီး တၢ်အိၣ်မူတၢ်အိၣ်သးန့ၣ် ဘျီဒီး ကၠီထူထူဃီဒီး တဲဝဲတဘၣ်နီတမံၤဘၣ် တဲဝဲဒၣ်, နမ့ၢ်ကွၢ်လၢပမိၢ်ပပၢ်ဒီး ပဝဲပတၢ်ခံဂၤတၢ်ဘၣ်ထွဲဒီး တကဲအီၤ နီတဘျီဘၣ်မးနီၤ, အခိၣ်ဃိန့ၣ်ဒုး ပမ့ၢ်ဘၣ်တဲဒုး ကၠီထူထူဒုး ကအဲၣ်ဝဲနီၢ်စဲစဲန့ၣ်နီၤ, နီၢ်စဲစဲဃီဒုး တဲအီၤလၢ ယဲဒုးယအဲၣ်နၤတဘူၣ်ဘၣ် တဲဝဲဒၣ်, ဘၣ်မနုၤအဃိလဲၣ်, အဝဲ ယဲဃီဒုးယမ့ၢ်ဝဲဒၣ် ပှၤမုၣ်ကမဲအဖိမုၣ်မးနီၤ, ဒီးအဂၤတခါအံၤန့ၣ် ယဟံၣ်တဂ့ၤဃီတဂ့ၤ, ယတၢ်တအိၣ်တယၢၤက့ဘၣ်, တၢ်တကူတလၢက့ဘၣ်, မ့ၢ်ဝံၤလီၤဒီးယမၤတနံၤဂီၢ် ယအီၣ်တနံၤဂီၢ်လီၤမးနီၤ, ပီလၢလီၤမး, နဲဒုး နကဲသ့ၣ်ခိၣ်ဖိခွါဒုး အဝဲနတၢ်အိၣ်ကူအိၣ်လၢအိၣ်ပှဲၤဒုး အဝဲ နမိၢ်တဘၣ်သးယၤဘၣ်, ဘၣ်သ့ၣ်သ့ၣ်န့ၣ် မ့ၢ်ထံၣ်ယၤဒီး တဲဝဲကၠီထူထူအီၤဒီးတဲဝဲအီၤလၢ နတဘၣ်တဲယၤန့ၣ်ဘၣ်, အဝဲစဲဧၢ တဲဝဲဒၣ်, ဘၣ်မနုၤအဃိလဲၣ်, တၢ်လၢပှၤကညီန့ၣ် တဘၣ်ဃးလၢအဝဲမိၢ်ပၢ် အဝဲအစုလီၢ်ခီၣ်ခိၣ်ဘၣ်မးနီၤ, ဘၣ်ဃးဝဲဒၣ်လၢအနီၢ်ကစၢ်ဒၣ်ဝဲ အတၢ် အဝဲသူၣ်ထီၣ် အဝဲဟံၣ်ဖိဃီဖိ အတၢ်ထဲးဂံၢ်ထဲးဘါတၢ်ဂဲၤပျုၢ်ဂဲၤစးလီၤမးနီၤ, ပအါကိးမိၢ်ပၢ်တသ့လၢၤဘၣ်ဘၣ်မးနီၤ, တုၤလၢပအိၣ်ဒီးဟံၣ်ဖိဃီဖိဘျီန့ၣ် မိၢ်ပၢ်နာ်က့ၤသ့ၣ်န့ၣ် တၢ်လၢအမၤဃးဝဲသ့ၣ်တဖၣ်န့ၣ် အကစၢ် အဝဲ ကဘၣ်ကတီၤလီၤက့ၤအသးလၢမံၤတုၤပှၢ်တီၤအလီၢ်မးနီၤ, တဲဝဲတမ့ၢ်ဘၣ်နီၤ, နီၢ်စဲစဲအီၤဒီးတဲဝဲဒၣ် ထူန့ၣ်ဒၣ်ဃီဒီး နမ့ၢ်ဒၣ် ဖိခွါဖိအိၣ်ထဲတဂၤလၢ မိၢ်ပၢ်ခံဂၤအဘၢၣ်စၢၤလီၤမးနီၤ, မိၢ်ပၢ်ဒီးသးပှၢ်ဒီးကအးလီၤက့ၤတၢ်ထူးတၢ်တီၤခဲလၢာ်, တုၤလီၢ်ခီၣ်ခိၣ်သဲးခဲလၢာ်လၢနစုပူၤလီၤမး, အခိၣ်ဃိန့ၣ်ဒုး နၤဒုးနကမ့ၢ်ပှၤလၢအန့ၢ်ဘၣ်သးတၢ်ခဲလၢာ်ခဲဆ့လီၤမး, မ့ၢ်လီၤဒီးနမိၢ်ဒီး တဘၣ်သးယၤဘၣ် ယဆိကမိၣ်န့ၣ်, ဒီး နအဲၣ်ဒံးယၤဒုးတသ့ဘၣ်မးနီၤ, ကၠီထူထူတဲဝဲတမ့ၢ်ဘၣ် နမ့ၢ်တအဲၣ်ယၤဘၣ်ဒုး အဝဲယၤနာ်က့ၤသ့ၣ် ယတူၢ်ဘၣ်တမုာ်ဘၣ်လီၤဒီး ဘျီဒီးဘၣ်သ့ၣ်သ့ၣ်ဒီး အဝဲနမ့ၢ်တအဲၣ်ယၤဘၣ်ဒုး ယအိၣ်တသ့တဘၣ်မးယၤန့ၣ်မးနီၤ, ပိာ်မုၣ်လၢဟီၣ်ခိၣ်ချၢဒုး လၢယဂီၢ်ဒုး ယတၢ်ဃုထၢပူၤဒုး ယတၢ်ထံၣ်ဒုး တုၤန့ၣ်ယမဲာ်သၣ်ဒုးအိၣ်ဒၣ်နၤတဂၤလီၤမးနီၤ, အခိၣ်ဃိန့ၣ်ဒီး နမ့ၢ်တအဲၣ်ယၤဘၣ်ဒုး ယတူၢ်ဘၣ်တမုာ်ဘၣ်ယၤန့ၣ်မး ကတဲဝဲ, ဒီးနီၢ်ထူထူတဲအီၤဒီး ပှၤလၢအဃၣ်ဃၢၤအိၣ်ဒီဒူၣ်ဒံးနီၤ, ပှၤဒိၣ်အသီလၢအဂ့ၤန့ၢ်ယၤအိၣ်ဒီဒူၣ်ဒံး, ဘၣ်ဆၣ်သနာ်က့ဟီဒီး ခဲန့ၣ်ဒုး နဟဲထံၣ်ယၤကပျးက့ၤယၤယဲအံၤဒုး နကတဲလၢယၤဒုး ယဂ့ၤလီၤမး, ဒီးမုၢ်ကအိၣ်ဝဲတနံၤ ယမ့ၢ်ပှၢ်ထီၣ်မုၢ်ကအိၣ်ဝဲတနံၤ ယတၢ်ခဲလၢာ်ခဲဆ့ ယတၢ်နၢမူနၢဆှီသ့ၣ်မ့ၢ်ဂ့ၤ, ယတၢ်ဃံတၢ်လၤသ့ၣ်တဖၣ်အံၤမ့ၢ်ဂ့ၤ အမ့ၢ်လီၤတကျိးဝဲခဲလၢာ်ခဲဆ့လီၤန့ၣ် ကဆိကမိၣ်က့ၤဒ်လဲၣ်နီၤ. တဲဝဲပှၤတတဲယန့ၣ်ဘၣ်နီၤ. မ့ၢ်ဝံၤဘျီဒီး နမိၢ်မ့ၢ်တဘၣ်သးယၤဘၣ်ဃီဒီး လီၢ်ခံန့ၣ် နတၢ်ဆီတလဲသးမ့ၢ်အိၣ်ထီၣ်ဒီး ယကတူၢ်ဘၣ်က့ၤလီၤမး ဒ်ဟ့ၣ်ယတၢ်တူၢ်ဘၣ်ဒီးတဂ့ၤမးနီၤ. ဝဲတဲကၠီထူထူနာ်က့ ကၠီထူတန့ၢ်ဘၣ်နီၤ. ယဝဲသ့ၣ်ခံဂၤန့ၣ် တဲတကိးတၢ်မူတူမူတူ ယတနံၤဘၣ်တနံၤ စးထီၣ်ရ့လိာ်သး ယံာ်ဘျီဘျးစဲအီၤလီၤသးက့နီၤ. ပှၤယံာ်ဘျီဒီး တၢ်ဘိတၢ်တံၢ်လီၤ ဝဲတဲဝဲယၤန့ၣ်နီၤ. အံသၣ်ဒီး နပာ်တၢ်ဆံၣ်ဒီးထံထီၣ်လီၤမးန့ၣ် ဒီးအဝဲ ယံာ်လီၤဒီး အဝဲသ့ၣ်တၢ်ဘျးစဲအိၣ်ထီၣ် ယံာ်ယံာ်လီၤဒီး ပှၤနမ့ၢ်လၢနီၢ်စဲးစဲးအမိၢ်ဟီဒုး အဝဲတဘျီတခီၣ်န့ၣ် နီၢ်စဲးစဲးမ့ၢ်ဖီၣ်တၢ်န့ၣ် ကဲသိးဆိကမိၣ် အဝဲဆိကမိၣ်ဝဲဒၣ် ကၠီထူထူန့ၣ် ဃီတဲဘၣ်ဘၣ်တဘျီခီၣ်ထၢမံထၢမၢ်ဘၣ်သးနီၤ. ထၢမံထၢမၢ်ဘၣ်သးလၢအမိၢ်ကွၢ်ဝဲယဖိမုၣ်တဂၤအံၤ လၢအပူၤကွံာ်ဒီး မၤတၢ်ဖျဲးဖျဲးလးလး ဖျဲးဖျဲးသးသး ယမ့ၢ်ဘၣ်ကွၢ်န့ၣ် အဝဲ အဖံးတၢ်မၤတၢ်လၢညါ တအိၣ်ဒီးတၢ်ဆိကမိၣ်ဆိကမးတၢ်လီၤကထုယဲအံၤဘၣ်နီၤ. ဘျီဘျီအဝဲအိၣ်ဒီးတၢ်အုးထုးအးထးယၤတယၤတဘၣ်ဘၣ် ဖိမုၣ်တဂၤအံၤ. ဘျီန့ၣ် အဝဲ မ့ၢ်နီၢ်စဲးစဲးအမိၢ်ဟီဒုးစံးဝဲ အဖိမုၣ်နီၢ်စဲးစဲးန့ၣ် ကိးဝဲဖိမုၣ် ဖိမုၣ် ဒီးအဝဲအဖိမုၣ်န့ၣ်ကိးဆၢအမိၢ် ဘၣ်လီၤနကိးယၤ, ဒီးယကိးနၤတဘျုးဂီၤညါန့ၣ် တကိးဆၢယၤန့ၣ် ဆိကမိၣ်ဒၣ်မနုၤလဲၣ်, တဲဝဲဆိကမိၣ်နီတမံၤဘၣ်, တဲဝဲဒၣ်ဖိမုၣ်, မ့ၢ်နထံၣ်နီၣ်ပိာ်ခွါတဂၤဂၤလံဃီဧါ, မ့ၢ်နတၢ်ဘျးစဲအိၣ်ဒီးပိာ်ခွါတဂၤဂၤဃီဧါ, နဆိကမိၣ်တမှံပိာ်ခွါတဂၤဂၤအဂ့ၢ်ဃီဧါ. တဲဝဲဒၣ်မိၢ်နဟးတဲကြီတၢ်ဘၣ်ဒီး တဲဝဲဒၣ်, အဝဲယတၢ်ပိာ်ခွါတအိၣ်နီတဂၤဂၤဒံးဘၣ် တဲဝဲဒၣ်, ယတဘၣ်ဘၣ်ထွဲဘၣ်ဘျးဒီးပိာ်ခွါနီတဂၤဂၤဒံးဘၣ်. အမိၢ်န့ၣ်တဲအီၤ, ဖိမုၣ်ဧၢ, ယၤအံၤန့ၣ် ယမ့ၢ်ဒၣ်နမိၢ်, ယၤအံၤန့ၣ် နပၢ်အခၢၣ်စးဒီးယၤလီၤ, မိၢ်အခၢၣ်စးဒီးယၤလီၤ, ခံဂၤန့ၣ်တဂၤဃီန့ၣ်ယၤလီၤ. ယဘၣ်ကွၢ်လုၢ်ဒိၣ်အီၣ်နၤလၢနနီၢ်ဆံးခါတုၤလၢခဲနံၣ်အံၤန့ၣ်, နကမၤတၢ်တမံၤဂ့ၤတမံၤဂ့ၤန့ၣ် တဲပၠးမိၢ် တဲဝဲ, မ့ၢ်ဝံၤဘျီဒီး နမ့ၢ်စဲးပိာ်ခွါသ့ၣ်မ့ၢ်ဂ့ၤ, ပိာ်ခွါတဂၤလၢနမ့ၢ်ဘၣ်ထွဲဘၣ်ဘျးဒီးအီၤသ့ၣ်မ့ၢ်ဂ့ၤ, တဲပၠးမိၢ်, မိၢ်တဘၣ်သးနဲနၤဘၣ်န့ၣ် တအိၣ်နီတဂၤဘၣ်. ဘၣ်ဆၣ်ဃီန့ၣ် သုတကဲထီၣ်သးတၢ်တလံၤတပျၢ်တဂ့ၤန့ၣ် အဝဲမိၢ်အဲၣ်ဒိးကွၢ်စၢၤနၤပိာ်တံၢ်ပိာ်ခွါလၢနစဲးသ့ၣ်တဖၣ်န့ၣ်, မ့ၢ်ဝံၤဘျီဒီး မိၢ်အဲၣ်ဒိး အဝဲထံၣ်ဘၣ်ပိာ်ခွါလၢနဃုထၢသ့ၣ်တဖၣ်မးနီၤ, ပိာ်ခွါလၢနစဲးအီၤတဂၤဂၤမ့ၢ်ဂ့ၤ, မိၢ်အဲၣ်ဒိးသ့ၣ်ညါထွဲက့ၤမး, နမ့ၢ်မၤတမံၤမံၤတဲပၠးမိၢ်, တဲဝဲတဲအမိၢ်န့ၣ် မိၢ်တလိၣ်ကိၢ်ဘၣ်တဲဝဲ, အဝဲယအၢၣ်လီၤနၤ, ယမ့ၢ်ထံၣ်ပိာ်ခွါလၢယစဲးတဂၤန့ၣ် ယကတဲပၠးနၤမးတဲဝဲ, တလိၣ်ဘၣ်, ယကအၢၣ်လီၤနၤဒၣ်ဝဲတဲဝဲဒၣ် ယမ့ၢ်ပိာ်ခွါလၢယမ့ၢ်ဘၣ်ထွဲဘၣ်ဘျးဒီးအီၤန့ၣ် ယကတဲပၠးနၤ. ဖဲန့ၣ်ဘျီန့ၣ် နီၢ်ထူထူအီၤဒုးစးထီၣ်ရ့လိာ်သးဒီး နီၢ်စဲးစဲးစးထီၣ်ရ့လိာ်သးကၠီထူထူဘျီ, ခံဂၤန့ၣ် မူတူမူတူမူတူယံာ်ယံာ်ဘျီ အဝဲတတဲပၠးအမိၢ်ဘၣ်, ယံာ်ဘျီပှၤလၢတဘျီန့ၣ် အဝဲ ကၠီထူထူန့ၣ် ထံၣ်သးတန့ၢ်လၢၤဘၣ်နီၤ, ထံၣ်သးတန့ၢ်လၢၤဘၣ်ဘျီ အဝဲတလံၣ်တပျၢ်ထီၣ်ဝဲဒၣ်ဒီးနီၢ်စဲးစဲးန့ၣ်နီၤ. ဘၣ်ဆၣ်သနာ်က့အီၤတနံၤဟီန့ၣ် ကၠီထူထူန့ၣ် စးထီၣ်အဝဲ ဘၣ်ထွဲဘၣ်ဘျးဒီး နီၢ်စဲးစဲး အဝဲမၤကမၣ်နီၢ်စဲးစဲးဃီန့ၣ်ဒီး အဝဲတတဲဖျါဝဲဘၣ်. ဘၣ်ဆၣ်သနာ်က့ အဝဲက့ၤတဲဖျါအမိၢ်န့ၣ်တမံၤဒီး ကၠီထူထူန့ၣ် က့ၤတဲဝဲဒၣ်လၢက့ၤတနံၤလၢအဟံၣ်န့ၣ် ဂီၤခီန့ၣ် ဖဲအမိၢ်ဒီးအပၢ်ခံဂၤန့ၣ် လၢဟံၣ်မဲာ်ညါန့ၣ်နီၤ ဆ့ၣ်နီၤအီဝဲထံချီအဆၢကတီၢ်န့ၣ် အဝဲက့ၤဝဲလၢအမိၢ်န့ၣ် တဲဝဲဒၣ်ဝ့ၢ်မိၢ် တဲဝဲဒၣ် အဝဲ သးအဲၣ်ဒိးတဲနတၢ်တမံၤ အမိၢ်ကွၢ်လီၤအမဲာ်သၣ်န့ၣ် ဖိခွါ နအဲၣ်ဒိးတဲမတၤလဲၣ်, ဒီးအပၢ်ဟီန့ၣ်တဲဝဲ နအဲၣ်ဒိးတဲမတၤဖိခွါ, နအဲၣ်ဒိးတဲတၢ်န့ၣ် ပၢ်သ့ၣ်ညါလံ တဲဝဲဒၣ်. လၢတဝီပူၤန့ၣ် ပှၤတဲဝဲဒၣ်နၤန့ၣ် နစးထီၣ်ရ့လိာ်သးဒီးနီၢ်စဲးစဲးန့ၣ်မ့ၢ်ဧါ တဲဝဲဒၣ်. တမ့ၢ်ဘၣ်, နတၢ်အဲၣ်တီနပာ်တၢ်အဲၣ်တီဒီး နီၢ်စဲးစဲးမ့ၢ်ဧါ, အမိၢ်နတဲကြီတၢ် တဲဝဲဒၣ်. ပၢ်နတဲကြီတၢ် တဲဝဲဒၣ်. တမ့ၢ်ဘၣ်တဲဘျီဘျီ, ယံာ်ဘျီဒီးအမိၢ်အပၢ်တဲအီၤယံာ်ဘျီဒီး အဝဲတဲအမ့ၢ်, မိၢ်တဲဝဲဒၣ်, ယစးထီၣ်ဘၣ်ထွဲဘၣ်ဘျးသး ဒီးနီၢ်စဲးစဲး, ဖဲန့ၣ်အမိၢ်အပၢ်ဟီဒီး တၢ်ပှၤတၢ်အိၣ်တၢ်ယၢၤလၢညါမ့ၢ်န့ၣ် အဝဲပှၤတၢ်မ့ၢ်တအိၣ်ဘၣ်န့ၣ် ကွၢ်တလီၤဝဲမးယါန့ၣ်. ဘျီအမိၢ်အပၢ်ဟီန့ၣ် စးထီၣ်ဝဲဒၣ်တၢ်ကတိၤလၢအဆူၣ်န့ၣ် တဲဝဲဒၣ်ဖိခွါ, နၤအံၤန့ၣ် လၢတၢ်လီၢ်တတီၤအံၤ တဝီတဖျၢၣ်အံၤအပူၤန့ၣ် နမ့ၢ်ပှၤလၢ အဝဲအပတီၢ်ထီကတၢၢ်လီၤ. မိၢ်ပၢ်မၤပာ်န့ၢ်နၤလၢတဝီတဖျၢၣ်အပူၤန့ၣ် ပှၤလၢကကဲဒိၣ်န့ၢ်ပဝဲန့ၣ်အိၣ်လၢၤဘၣ် တဲဝဲဒၣ်. နကဲလၢအဝဲ ပှၤတၢ်အိၣ်တၢ်ယၢၤအဖိအလံၤ, နကလဲၤအဲၣ်လၢပှၤဖှီၣ်ဖိပိာ်မုၣ်ဖိတဂၤန့ၣ် နဆိကမိၣ်ဒ်လဲၣ် တဲဝဲဒၣ်. နတကွၢ်န့ၢ်မိၢ်ပၢ်မဲာ်သၣ်လၢၤယၤ တဲဝဲဒၣ်. ဒီးပှၤတဂၤန့ၣ် မၤတၢ်တသ့မၤတၢ်တဘၣ်နီတမံၤဘၣ် တဲဝဲဒၣ်. ပှၤတဂၤန့ၣ် အိၣ်ဒၣ်ဟးကျီသ့ၣ်မုၣ် အိၣ်ဒၣ်ဟးထဲး စံာ်ထဲးနီၣ်ယဲလီၤ နကမၤယဲလဲၣ်. ဝဲပအိၣ်ဖဲပအိၣ်ဒီးကိးမုၢ်နံၤဒီး ပမၤဒီးမတၤဒုသ့ၣ်ဒီး ပတၢ်ဖံးတၢ်မၤ အစ့ပံဘၢဘၢညါဒီး နမ့ၢ်န့ၢ်မၤယါန့ၣ် ပမဲာ်သၣ်ဆံးလၢၤဝဲသု တဲဝဲဒၣ်. အတဲဝဲဒၣ်တမ့ၢ်ဘၣ် တဲဝဲဒၣ်မိၢ် နသုမ့ၢ်တဟ့ၣ်ယၤဒီး နီၢ်စဲးစဲးဘၣ်ဒီး ယဲဒုး ယအိၣ်တန့ၢ်ဘၣ်မးနီၤ, အဝဲယကဲနီၢ်စဲးစဲးလီၤမး. တဲဝဲ နမၤတန့ၢ်ဘၣ်ဖိခွါ တဲဝဲဒၣ် နမၤတန့ၢ်ဘၣ်. မိၢ်ပၢ်တစဲးဘၣ်န့ၣ် မၤတဂ့ၤ တဲဝဲဒၣ်. မိၢ်ပၢ်တစဲးဘၣ် နမ့ၢ်မၤန့ၣ် နမၤတထီၣ်အီၣ်တထီၣ်ဘၣ် တဲဝဲဒၣ်. ယဲအမိၢ်အပၢ်သိၣ်န့ၢ်အီၤတဲန့ၢ်အီၤဒ်လဲၣ် တဲဘၣ်ဘၣ် မိၢ်ပၢ်သိၣ်န့ၢ်အီၤတဲန့ၢ်အီၤယံာ်လီၤဝဲဝဲ လီၢ်ခံလီၤန့ၣ် အမိၢ်န့ၣ်တဲန့ၢ်အီၤ အဝဲ လၢတဝီပူၤဖဲဖဲအံၤန့ၣ် တၢ်ပိာ်မုၣ်ဖိအိၣ်ဝဲတဂၤ တဲဝဲဒၣ်, လၢမိၢ်ပၢ်စဲးန့ၣ် ဘၣ်ဆၣ်သနာ်က့ အဝဲန့ၣ်ကဲဝဲဒၣ်ပှၤထူးပှၤတီၤဖိမုၢ်က့လီၤ. မ့ၢ်တကဲဒိၣ်ထဲသိးပှၤဘၣ်ဆၣ်သနာ်က့န့ၣ်န့ၣ် အဝဲနမ့ၢ်ဟံးဒီးအီၤန့ၣ် နတအိၣ်ဖှီၣ်အိၣ်ယာ်ဘၣ်ဘၣ်မး. ပတအဲၣ်ဒိးထံၣ်လၢနအိၣ်ဖှီၣ်အိၣ်ယာ်ဘၣ်ဘၣ်မး. ပတဂုာ်ကျဲးစၢးတ့ၢ်တၢ်အံၤဖးယံာ်လၢညါလၢနဂီၢ်အံၤန့ၣ် အခိၣ်ဃိန့ၣ် ပအဲၣ်ဒိးလၢနၤန့ၣ် နကမ့ၢ်ဒၣ်ဖိခွါလၢ အိၣ်ဘၣ်ဘီၣ်ဘီၣ်ညီညီအခိၣ်ဃိန့ၣ် နအဲၣ်ဖိအဲၣ်မါမ့ၢ်ဂ့ၤန့ၣ် ပတအဲၣ်ဒိးလၢနန့ၢ်ဖိန့ၢ်မါလၢ ပတီၢ်ဖုၣ်ဒီးနန့ၢ်ဖိန့ၢ်မါလၢ အဝဲပှၤတၢ်သ့ၣ်ညါတအိၣ် သ့ၣ်ခိးတအိၣ်ဘၣ်န့ၣ် တမ့ၢ်ယဲဘၣ်နီၤ. အခိၣ်ဃိန့ၣ်ဒီး ခဲန့ၣ်န့ၣ် မိၢ်ကစးန့ၢ်နၤဒီး သ့ၣ်ခိၣ်မုၣ်ပှၢ်တဂၤန့ၣ် အဖိန့ၣ် ဖိမုၣ်တဂၤန့ၣ် အိၣ်ကၠိအိၣ်ကီၢ်ဒီးဖျိ သ့လံာ်သ့လဲၢ်မး. အဃိန့ၣ် နမ့ၢ်ဆီဟံၣ်ဆီဃီဒီးအီၤန့ၣ် အဝဲကြၢးဘၣ်လီၤမး. အဃိန့ၣ် မၤတဂ့ၤ နီၢ်စဲးစဲးန့ၣ် ပှၤဖဲန့ၣ်န့ၣ် အမိၢ်တဲလီၤ ပှၤအဝဲဒီးတဲအါလီၤက့ၤ လီၤမံခိၣ်န့ၣ် က့ၤလီၤမံခိၣ်ဘျီ ပှၤလၢန့ၣ် အဝဲလီၤတပျၢ်ဝဲဒၣ်ဒီး နီၢ်စဲးစဲးဝံၤဘျီ နီၢ်စဲးစဲးန့ၣ် ဒၢထီၣ်လံနီၤ. နီၢ်စဲးစဲးန့ၣ် တနံၤန့ၣ် အဝဲက့ၤလီၤလၢအဝဲ ဒၢးကိးပူၤန့ၣ် ပှၤဝဲလီၤတပျၢ်ဒီး လီၤကမၣ်ဝဲဒၣ်ဒီး အဝဲကၠီထူထူဝံၤဘျီဒီး ပှၤကစၢ်ဆိကမိၣ်လီၤက့ၤ တၢ်အံၤမ့ၢ်ကၠီစဲးစဲး ကၠီထူထူကအဲၣ်ယၤက့ၤဧါနီၤ. မ့ၢ်တအဲၣ်ယၤဘၣ်ဒီး အဝဲလီၤတံၢ်ဘၣ်ဒီး ယၤဒုးဒီးဟုၣ်ဖၢတဖျၢၣ်ဒုးဘၣ်မၤဒ်လဲၣ်. အဝဲဆ့ၣ်နီၤဆ့ၣ်နီၤဒီး တၢ်န့ၣ်မုၢ်ဝါထီၣ်လံ အမိၢ်တထံၣ်အဝဲဟးထီၣ်ဒံးဘၣ်. ဒီးမုၢ်ထီၣ်လံ အဝဲအမိၢ်တထံၣ်ဟးထီၣ်ဒံးဘၣ် လီၤဒီးအမိၢ်န့ၣ် အမိၢ်န့ၣ် တယာ်ဝဲယဖိမုၣ်တဂၤတၢ်ဟးထီၣ်ယၤလဲၣ်နီၤ. အဝဲလဲၤလီၤလဲၤဝဲလၢအဖိမုၣ်ခါပူၤန့ၣ် ပှၤညီလၢညါတၢ်တအိၣ်ဒီးဖိမိၢ်ခံဂၤလီၤယၤန့ၣ် တမၤကြဲးဒီးခးတံၢ်ဝဲဒီးသီၣ်ဘၣ်နီၤ မၤဝဲကလၤကၤဖိတဘ့ၣ်လီၤလၢဝံၤလီၤယၤန့ၣ် ပ့ၤက့ၤကလၤကၤယၤန့ၣ်နီၤ. အမိၢ်လဲၤဝဲလီၤလီၤ အမိၢ်တဲအီၤဖိမုၣ် နတဟးထီၣ် အမိၢ်လဲၤထံၣ်လၢအဟီၣ်မး. အမိၢ်တဲအီၤဖိမုၣ် တနံၤညါနၤဒဲးမဲာ်ထံမဲာ်နိလၢတၢ်ဟီၣ်တၢ်ယၢၤ ဘၣ်မနုၤလဲၣ် နတဲဝဲဒီးမိၢ်န့ၣ် တဲအမိၢ်ဘၣ်နီတမံၤဘၣ် တတူၢ်ဘၣ်တမုာ်ဘၣ်မး နအိၣ်တဆူၣ်ဘၣ်ဃီ အတမ့ၢ်ဘၣ်. ယလီၤတဲ တဲနမိၢ်ဒ် နကဘၣ်ဘၣ်တမံၤမံၤ ယလီၤမိၢ်ကးလီၤ ယဝဲတဲဝဲအမိၢ်န့ၣ် တဲဝဲဒၣ်တမ့ၢ်ဘၣ် မိၢ် သးလီၤကမၣ်ဒီးပိာ်ခွါတဲဝဲဒၣ် ပှၤပိာ်ခွါတဂၤန့ၣ်ဒုး အဆီအသးဃီအတဲသးယၤတဲဝဲလၢကအဲၣ်သးခိၣ်ဃိဒီး သးဟ့ၣ်လီၤညါသးနီၢ်ခိက့ၢ်ဂီၤ ခဲလၢာ်ခဲဆ့နီၤ ဒီးခဲအံၤန့ၣ် သးအိၣ်ဒီးသးဟုးသးသးလံမး သးသ့ၣ်ညါမး သးတူၢ်ဘၣ် လၢလီၤဂာ်ကဒီးသးအိၣ်ဒီးသးဟုးသးသးလံမးနီၤ. အမိၢ်တဲအၢ မ့ၢ်ဧါ မ့ၢ် ဒီးအမိၢ်တဲဒီးဖိမုၣ်ဧၢ မိၢ်တဲပာ်နၤလံတမ့ၢ်ဧါ တဲဝဲဒၣ် ပိာ်ခွါလၢနကစးထီၣ်တၢ်ဘၣ်ထွဲဘၣ်ဘျးဒီးအီၤ, ပိာ်ခွါတဂၤလၢနကစးထီၣ်တၢ်ဂ့ၢ်တၢ်ကျိၤဒီးအီၤန့ၣ် တဲပၠးမိၢ် မိၢ်ကကွၢ်စၢၤနၤ, တဲပၠးမိၢ်, အဝဲမိၢ်အဲၣ်ဒိးထံၣ်ပၠးက့ၤနီၤ, ခဲဃီဒီးအဝဲမ့ၢ်အဲၣ်နၤ တအဲၣ်နမိၢ် အဝဲမ့ၢ်အဲၣ်နၤ, အဝဲမ့ၢ်တအဲၣ်ဒိးပာ်နၤလၢ တၢ်လီၢ်အဝဲအံၤဘၣ် မ့ၢ်ထုးဖးနၤဒီး နမိၢ်န့ၣ် နမိၢ်ကအိၣ်တ့ၢ်တဂၤလီၤန့ၣ် နဆိကမိၣ်ဒ်လဲၣ် တဲဝဲဒၣ်. အမိၢ်န့ၣ် ပှၤမ့ၢ်ကန့ၣ်အဝဲတဲမိၢ်, ယမ့ၢ်တဲပၠးနၤပှၤပိာ်ခွါတဂၤန့ၣ် မ့ၢ်နသးကလီၤပလိာ်ဒဲး, ဖိမုၣ်အတလိၣ်ဘၣ် တဲဝဲဒၣ်. မိၢ်တဲပာ်နၤဝံၤလံ တၢ်ဂ့ၢ်တၢ်ကျိၤနမၤတခါတခါန့ၣ် တၢ်ဖံးတၢ်မၤနကမၤတခါန့ၣ် နမ့ၢ်တဲပၠးမိၢ်န့ၣ် မိၢ်တသးပလီၤပလိာ်ဒီးနမၤန့ၣ် တအိၣ်နီတခါဘၣ်. ဘၣ်ဆၣ်သနာ်က့ဟီန့ၣ် မိၢ်အဲၣ်ဒိးထံၣ်ပၠးက့ၤမးနီၤ. အဟုတဲဝဲတမ့ၢ်ဘၣ်မိၢ်, မ့မ့ၢ်ယၤန့ၣ်ဟီန့ၣ် ပိာ်ခွါလၢအဘၣ်ဘျးလိာ်သးဒီးယၤခဲကဲထီၣ်တၢ်ဂ့ၢ်တၢ်ကျိၤန့ၣ် မ့ၢ်ဝဲဒၣ်ပိာ်ခွါကၠီၤထူထူ, အဝဲလၢတဝီတဖျၢၣ်အပူၤ သ့ၣ်ခိၣ်အဖိခွါ ကၠီၤထူထူန့ၣ် နတသ့ၣ်ညါအီၤ. အမိၢ်န့ၣ် ကၠီထံသးကၠိ တဲဝဲပသ့ၣ်ညါဝဲယၤ တဲဝဲကၠီၤထူထူဒုး တဲဝဲဒၣ် ကိးဝဲဒၣ်ကၠီၤထူထူဒုး, သ့ၣ်ခိၣ်မုၢ်ဂၤမၢလၢမ့ၢ် အဝဲ ဖါတံၢ်မီၤကၠံအဖိခွါန့ၣ်ယၤ တဲဝဲဒၣ်. အဝဲန့ၣ်ပသ့ၣ်ညါဝဲ တဲဒၣ်လၢတဝီပူၤဒုး တဝီတဖျၢၣ်အပူၤဒီး အဝဲသ့ၣ်ကဲဒိၣ်ကတၢၢ်လီၤဒုး, အဝဲဖိမုၣ်မၤဒ်လဲၣ်နတၢ်န့ၣ်, တဲဝဲဒၣ်တမ့ၢ်ဘၣ်ကၠီၤထူထူန့ၣ် ကအဲၣ်ယၤလီၤ. အမိၢ်တဲကအဲၣ်နၤမူနီၢ်က့ဧါ, အအဲၣ်ယၤလီၤတံၢ်လီၤ. မ့ၢ်အဲၣ်နၤလီၤတံၢ်န့ၣ် တဘၣ်နီတမံၤဘၣ်, အမိၢ်တပတူးန့ၢ်နၤသ့လီၤမးနီၤ. မ့ၢ်ဒ်န့ၣ်မိၢ်, အဝဲ ယ နမ့ၢ်တူၢ်လိာ်န့ၢ်ယၤ ယကလဲၤစံၣ်တဲာ်ဘၣ်ကၠီထူထူလီၤ. ပှၤဝဲန့ၣ်ဒ် အဝဲနၢ်ဟူအမိၢ်တၢ်ကတိၤဒ်န့ၣ်ဘျီ, အဝဲလၢတၢ်သူၣ်ခုသးခုအပူၤန့ၣ် အဝဲ လဲၤအိၣ်ခိးဆ့တဲလီၤသးတၢ်ဒီးကၠီထူထူလၢအဝဲသဝီဃၢၤန့ၣ်နီၤ. ဘျီအဝဲကိးထီၣ်ဒီးကၠီထူထူ, ဝဲကိးထီၣ်ကၠီထူထူဘျီ ကၠီထူထူဟဲ, ကၠီထူထူဟဲဟဲဘျီ ကၠီထူထူတဲအီၤလၢ အဝဲ ဝဲစဲ, နကိးယၤတၢ်ဂ့ၢ်အိၣ်မတၤလဲၣ်နီၤ, နအဲၣ်ဒိးထံၣ်ယၤတၢ်ဂ့ၢ်မတၤလဲၣ်တဲဝဲ, တဲဝဲဒၣ်, တမ့ၢ်ဘၣ် ထူတဲဝဲဒၣ် အဝဲ, ယအဲၣ်ဒိးတဲနၤတၢ်ဂ့ၢ်လၢနဘၣ်ထွဲဘၣ်ဘျးဒံးန့ၣ် ခဲအံၤယအိၣ်ဒီးဟုဒီးသးလံ, နအိၣ်ဒီးဟုဒီးသးလံတဲဝဲ, ယဘၣ်သ့ၣ်ညါလဲၣ်တဲဝဲဒၣ်, ယၤန့ၣ်ခဲအံၤန့ၣ် ပိာ်မုၣ်အီၣ်ဒၣ်ကၢ် ပိာ်မုၣ်လၢအပတီၢ်ဖုၣ်ဒ်သိးန့ၣ် ယမိၢ်တဘၣ်သးဘၣ်တဲဝဲဒၣ်, ယက့ၤတဲသကိးဒီးယမိၢ်န့ၣ် ယမိၢ်တဘၣ်သးန့ၢ်ဝဲဘၣ်မး, ယမိၢ်တဘၣ်သးန့ၢ်ဝဲဘၣ်အခိၣ်ဃိန့ၣ်, နၤန့ၣ်နက့ၤ ပှၤယခံတသ့ဘၣ်မး, ခဲအံၤန့ၣ်ယၤန့ၣ် ယမိၢ်လဲၤဖျီယၤဒီးသ့ၣ်ခိၣ်ဖိမုၣ်လၢန့ၣ်ဝံၤလံတဲဝဲဒၣ်, ယၤန့ၣ်ခဲန့ၣ်ယဖုပှၢ်လံတဲဝဲဒၣ်, ခဲန့ၣ်ယအိၣ်ဒီးယဟံၣ်ဖိဃီဖိလံ, မၤတံာ်တာ်ယၤလၢတဂ့ၤတဲဝဲဒၣ်, ခဲန့ၣ်ယဟဲထံၣ်လိာ်သးဒီးနၤန့ၣ် တၢ်ဆၢကတီၢ်တအိၣ်အါဘၣ်တဲဝဲဒၣ်, အခိၣ်ဃိန့ၣ်, ဒီးယမ့ၢ်ဟဲထံၣ်လိာ်သးဒီးနၤကဲန့ၣ် ယမါမ့ၢ်သ့ၣ်ညါစ့ၢ်ကီးန့ၣ် တမ့ၢ်လၢ အဝဲကဲထီၣ်တၢ်အဂ့ၤဘၣ်မး, ဒီးတဲဝဲဒီး ထူ နတဲမၤလၢညါ, သဝီတဖျၢၣ်အံၤဒီး လၢနဂီၢ်ဒီးယၤတဂၤလီၤတမ့ၢ်ဧါ, ဒီးခဲခဲအံၤ နတၢ်ဆီတလဲအသးအိၣ်သးဒ်လဲၣ်, ဒီး နမၤအီၣ်နသးခဲအံၤ တၢ်တယာ်ဘၣ်ဘၣ်လဲၣ်တဲဝဲဒၣ်, သးအဲၣ်ဘၣ်နၤဒီး သးဟ့ၣ်လီၤနၤဒီးသးနီၢ်ခိက့ၢ်ဂီၤလၢာ်လံဒီးတဲဝဲဒၣ်, ခဲအံၤသးအိၣ်ဒီးသးဟုသးသးလံဒီး နမၤယၤဒ်လဲၣ်တဲဝဲဒၣ်, ယအိၣ်ဒီးဟုယသးလံ, အခိၣ်ဃိန့ၣ် နမၤယၤဒ်အံၤဒုး တသ့ဘၣ်တဲဝဲ, နကဘၣ်ဆီဟံၣ်ဆီဃီဒီး နကဘၣ်အဲၣ်ယၤလီၤတဲဝဲဒၣ်, ကၠီထူတဲဝဲဒၣ်, နတၢ်ကတိၤလၢာ်လံဧါတဲဝဲဒၣ် နတၢ်ကတိၤမ့ၢ်လၢာ်န့ၣ် ယကက့ၤလီၤ ကၠီထူထူတဲ, ခိၣ်ယထံၣ်လီၤနတၢ်ဆၢကတီၢ်, ဒီးဆူမဲာ်ညါန့ၣ် နမဲာ်သၣ်စ့ၢ်ကီး ယတအဲၣ်ဒိးထံၣ်လၢၤဘၣ်, ဆူမဲာ်ညါစ့ၢ်ကီး ယကဘၣ်ကတိၤဝဲဒၣ်နၤန့ၣ် ယတၢ်ကတိၤတအိၣ်လၢၤဘၣ်, ဆူမဲာ်ညါန့ၣ် ယကဘၣ်ဟဲထံၣ်သးန့ၣ်ဒ်အံၤ ဒီးယတၢ်ဆၢကတီၢ်တအိၣ်လၢၤဘၣ် ကၠီထူထူတဲဝဲဒၣ်, ခဲအံၤန့ၣ် ယကက့ၤလီၤ, ပကၠီခိၣ်ကၠီထူထူလၢ တၢ်ပာ်ထီၣ်ထီသးအပူၤ ဖီခိၣ်လီၤန့ၣ် ဃၣ်ခိၣ်လီၤဒီးက့ၤ, ဘျံးဘျံးခိၣ်လီၤက့ၤ ဘျံးခိၣ်လီၤက့ၤလီၤ နီၢ်ထူထူန့ၣ် နီၢ်စဲးစဲးန့ၣ် ကိးဝဲ ဝဲထူ, ဝဲထူ တဲဝဲဒၣ်, ဃၣ်နခိၣ်ဒီး ခိးကနၣ်ယတၢ်ကတိၤတုၤလၢကတၢၢ်သု, ဝဲထူ, ကၠီထူထူ တဃၣ်ခိၣ်ကၠီထူထူလီၤဒီး ပိာ်ထီၣ်ကျဲက့ၤဝဲန့ၣ် ကၠီထူက့ၤလီၤ နီၢ်ထူထူ နီၢ်စဲးစဲးဃီဒုး လၢတၢ်သးဘၣ်ဒိအဖီခိၣ်လီၤဒီး က့ၤဟီၣ်က့ၤယၢၤဝဲ, ဖဲန့ၣ်လီၤန့ၣ် ပှၤလၢမုၢ်ဟါလီၤန့ၣ် အဝဲအိၣ်ဝဲဆိကမိၣ်နၤတဘၣ်ဘၣ်နၤ အဝဲလဲၤလၢ အဝဲအဖျးပူၣ်ဃာ်အမၤဃာ် အဝဲအလီၢ်ဘိသ့ၣ် အသ့ၣ်မုၣ်သ့ၣ် အဝဲ အခီၣ်ထံးန့ၣ်နီၤ လဲၤမၤကဲၤတၢ်မ့ၣ်အူဖဲန့ၣ် တပူၤတစဲးဖိဃဲ ဆ့ၣ်နီၤဆိဝဲမ့ၣ်အူတဂၤ, ဆ့ၣ်နီၤဆိဝဲမ့ၣ်အူတဂၤလီၤ ဆ့ၣ်နီၤဝဲဖဲန့ၣ်နီၤ, ဖဲန့ၣ်အမိၢ်ဟဲတဲအီၤ ဖိမုၣ် နတၢ်ဂ့ၢ်တၢ်ကျိၤမၤဒ်လဲၣ် စ့ပျဲ တဲဝဲဒၣ်မိၢ် စ့ပျဲလီၤဘၣ်နီတမံၤဘၣ် အဝဲတဲမုာ်အမိၢ်သးကန့ၣ်နီၤ, အဝဲတဲမုာ်အမိၢ်သးကန့ၣ်ဘျီဒီး လီၢ်ခံဘျီဒီး အဝဲ တၢ်န့ၣ်သ့သ့ဘၣ်ဘၣ်က့ၤနီၤ တၢ်ပိာ်ခွါဟဲလၢကၠါပူၤတဂၤတဲဝဲဒၣ်, ဝ့ၢ်နီၢ်စဲး ယကအဲၣ်နၤဖးယံာ်လံဒီး နတအဲၣ်ယၤတဲဝဲဒၣ်, နီၢ်စဲးစဲးဟီဒုးတဲဝဲလၢ နတဘၣ်ဟဲမၤဖံးပိာ်ဝဲကန့ၣ်ဘၣ်, ကိးဝဲကၠီက့ၣ်, ကၠီက့ၣ် နတဘၣ်ဟဲမၤဖံးပိာ်ဝဲကန့ၣ်ဘၣ်တဲဝဲ အဝဲနကအဲၣ်ယၤန့ၣ် ယတပာ်လၢယခိၣ်နူာ်ပူၤဘၣ်, ပဝဲန့ၣ် ပကဲပိာ်မုၣ်န့ၣ် ပအိၣ်ဒီးပတၢ်ဃုထၢစ့ၢ်ကီးလီၤ. ပိာ်ခွါလၢပစံးအီၤတဂၤမးဒီး ပကဲအီၤက့ၤလီၤ. ပကဲအီၤတၢ်အဲၣ်ယံၤလီၤ. နစံးအဲၣ်ပှၤသတူၢ်ကလာ် ပျီပျီကဒီး ပှၤတၢ်လ့ပာ်လ့ပာ်ကဲတအိၣ်ဘၣ်ကဲ ပဟ့ၣ်နီၤနတၢ်အဲၣ်သတူၢ်ကလာ်ကသ့ဝဲလဲၣ်တဲဝဲမ့ၢ်ဧါ. ခဲအံၤန့ၣ် ယသးစံးဆူယသးပ့ၤပိာ်န့ၣ် နသ့ၣ်ညါတဲဝဲဒၣ် ဒီးအဝဲ ကၠီက့ၣ်န့ၣ်စံးဝဲဒၣ် နသးစံးဆူနသးပ့ၤပိာ်န့ၣ် မတၤလဲၣ်တဲဝဲ မတၤလဲၣ်. ခဲအံၤနသးစံးဆူသးပ့ၤပိာ်ဒီး အဝဲ ကၠီထူထူန့ၣ် အဝဲ မၤဒုးအိၣ်ထီၣ်န့ၢ်ဝဲဒၣ် သးတၢ်ချံတၢ်သၣ်လၢ သးဖံးဘ့ၣ်ညၣ်လၤဝံၤအလီၢ်ခံန့ၣ် တကနၣ်ဃုာ်သးလၢၤဘၣ်တဲဝဲ. ကၠီက့ၣ်တဲဝဲဒၣ် ယတဲပာ်နၤလံတမ့ၢ်ယၤ ကၠီထူထူန့ၣ် ပှၤသ့ၣ်ခိၣ်ဖိခွါတမ့ၢ်လၢကအဲၣ်နၤဘၣ် ပိာ်မုၣ်အီၣ်ဒါကၢ်ဒ်သိးနၤန့ၣ် တကနၣ်ဃုာ်ဝဲဘၣ်ပှၤပတီၢ်မုၣ်ဖိဒ်သိးနၤ တကနၣ်ဃုာ်ကီၢ်ခီလီနၤလီၤ ခဲအံၤနတူၢ်ဘၣ်လံမ့ၢ်ယၤတဲဝဲဒၣ်. ခဲအံၤန့ၣ် အတလိၣ်ဘၣ် လၢကၠီထူထူအခၢၣ်စးန့ၣ် ကဟံးန့ၢ်မူဒါန့ၣ် နအဲၣ်ဒိးယၤတကဲအီၤတဲဝဲဒၣ်. တတူၢ်ကလာ်ဘၣ်မၤယါန့ၣ်သ့ဝဲလဲၣ်. လီၤ ဒ်လီၤဒ်လီၤတဲဘၣ်ပှၤအဝဲ နီၢ်စဲးစဲးကနၣ်တကဲလၢၤဘၣ်ဘျီ ကၠီက့ၣ်မၤကလိၣ်အီၤဃီတဲနီၢ်ကီၢ်ဃီယံၤလီၤ အဝဲ နီၢ်စဲးထုးအီၤဒီးနီၢ်က့ၣ်ဖးဒိၣ်တဘိကတီၢ် အဝဲ ကၠီက့ၣ်ဒီး ကတီၢ်နီၢ်ကီၢ်တီၢ်လိာ်ကွဲတဘၣ်ဘၣ် ကၠီက့ၣ်စံၣ်ဒ်လီၤမၢ်ပ့ၤနီၤဖဲန့ၣ် ဘ ဖျါန့ၣ်ဘျီဒီး အဝဲဆ့ၣ်နီၤဆိဝဲမုၢ်အူလီၤဒီး အဝဲ မုၢ်ဝါတကၠိဖိဒီး အဝဲက့ၤမံဒၣ်မုၢ်ဝါလီၤ. မုၢ်ဝါထီၣ်လီၤန့ၣ် ဘၣ်သ့ၣ်သ့ၣ်လၢဖးဖီမုၢ်တကွၢ်နၤန့ၣ် ပှၤတသ့ၣ်ညါဘၣ်နီၤ. အဝဲလဲၤဝဲဒၣ်လၢချၢၣ်တထူၣ်န့ၣ် ချၢၣ်တထူၣ်ဘျီဒီး အဝဲ လဲၤစၢၢ်လီၤဝဲအကိာ်ဃဲဖဲန့ၣ်, အဝဲလဲၤစၢၢ်လီၤအကိာ် ပှၤသ့ၣ်ညါနီတဂၤဘၣ်နီၤ. ပှၤသ့ၣ်ညါနီတဂၤဘၣ်ဘျီ အဝဲ မုၢ်ဝါထီၣ်လီၤဒီး အမိၢ်န့ၣ်သ့ၣ်ညါဘၣ်, အမိၢ်န့ၣ်ဆိကမိၣ်လၢအဖိမုၣ်မံလၢဒၢးကိပူၤလီၤနီၤ. အဖိမုၣ်လီၤဘှံးလီၤတီၤမံယါသုနီၤ. ဖဲန့ၣ်လီၤန့ၣ် အမိၢ်န့ၣ်ဆၢထၢၣ်ဘါတၢ်တဂၤ, မ့မ့ၢ်တနံၤန့ၣ် သ့သ့ဘၣ်ဘၣ်ယပှၤအိၣ်လၢသဝီပူၤလဲၤဃုအီၣ်ညၣ်ခံဂၤနီၤ. ပှၤလဲၤဃုအီၣ်ညၣ်လီၤ, လဲၤဃုအီၣ်ညၣ်လၢကမါပူၤထံန့ၣ်, ပှၤတနံၤန့ၣ် အဝဲသ့ၣ်ဃုအီၣ်ညၣ်ဒီးဘၣ်ယၤတအါတစှၤဖဲန့ၣ်, ပှၤတမုၢ်ထူၣ်ထီၣ်တၢ်ကိၢ်ထီၣ်ယါန့ၣ်ဘျီ တၢ်ကိၢ်ဘၣ်အသး အဝဲသ့ၣ်သးန့ၣ်, အဝဲသ့ၣ်ကက့ၤဆ့ၣ်နီၤအိၣ်ဘှံးအိၣ်သါယါန့ၣ်သု, ဟးဃုတၢ်ကဒုလၢတဲဒၣ်ပှၢ် တၢ်ကိၢ်ညါဒီး တဲဝဲဒၣ် ပဘၣ်အိၣ်ဘှံးအိၣ်သါဖၠၣ်သု, ဟးဃုသ့ၣ်ကဒုလၢ, ဟးဃုသ့ၣ်တခိၣ်ခိၣ်ဒီးအကဒုဒုတဂ့ၤ, ခံခိၣ်တကဒုတဂ့ၤနီၤ. ယံာ်ဘျီအဝဲလဲၤထံၣ်ဝဲလၢချၢၣ်တခိၣ်န့ၣ် ပှၤချၢၣ်တခိၣ်န့ၣ် ဒုးတဲဝဲဒၣ်ကွၢ်ကၠိလၢန့ၣ်ဒုး အကဒုလၢဖးဂ့ၤညါနီၤ, ပမ့ၢ်လဲၤဆ့ၣ်နီၤအိၣ်ဘှံးဖဲန့ၣ်တကၠိဒုး ကန့ၢ်ဘၣ်သ့ၣ်နီၤဖဲန့ၣ်နီၤ. ဆ့ၣ်နီၤအိၣ်ဘှံးဖဲန့ၣ်ဒီး ဆ့ၣ်နီၤအိၣ်ဘှံးယါနီၤ, အဝဲသ့ၣ်လဲၤဆ့ၣ်နီၤအိၣ်ဘှံးဝဲဖဲန့ၣ်နီၤ. လဲၤဆ့ၣ်နီၤအိၣ်ဘှံးဝဲဖဲန့ၣ်ဘျီ အတကိးတဂၤန့ၣ် ပှၤတဲတၢ်ဘိၣ်သးမံအပှၤကၠူၣ်လီၤညီပျိတထံၣ်နီၤ. အဝဲတကိးတဲအနဟးမံဃီလၢတ့ၢ်ကီၢ်ထံးဝါကီၢ်ထံးယါလဲၣ်, ဒီးနအိၣ်ဖဲဖဲလီၤဒီး တကၠိဖိဒီးကိးကဲထီၣ်ဝဲသ့ၣ် နမ့ၢ်ဆ့ၣ်နီၤနအိၣ်ဘှံးမ့ၢ်ဘျဲၣ် ကဲပကပိာ်တန့ၢ်ညီသးဝံၣ်ဒိးညီသးဒီးကလံၤတစဲးဖိနီၤ. အဝဲဆ့ၣ်နီၤအဝဲပိာ်တန့ၢ်သးဃဲဒီး ဒီးအဝဲကစူၣ်လီၤဖျိဒီးအဝဲကွၢ်ဝဲတၢ်ဖီခိၣ်ဒံး အဝဲထံၣ်လၢ နီၢ်စဲးစဲးစၢၢ်လီၤကိးလီၤန့ၣ် အပျံၤလ့ၣ်ထီၣ်လါတကဲလၢာ်နီၤ. ဂုၤကွၢ်ဝဲဒၣ်အံၤပှၤစၢၢ်လီၤကိးတဲပြဲၤတဲအဝဲသ့ၣ်ဒီးကိးခံဂၤန့ၣ် ကအံၤဒ်သးဖံးနီၣ်ကုသးဖံးနီၣ်ခီၣ်ဖံးသးဖံးနီၣ်မနုၤလဲၣ်လၢကၠီပျီနီၤ ကအံၤဖးထီပျီနီၤ. ကအံၤဖးထီပျီလီၤ. အဝဲသ့ၣ်က့ၤ ကံၣ်လၢအဟံၣ်န့ၣ် ပျံၤတၢ်ဖုးတၢ်မဲာ်ကလးဟးဂီၢ်တဲဘၣ်ဘၣ်နီၤ. အဝဲပှၤဘၣ်ကွဲန့ၢ်ဝဲအကလၤန့ၣ်နီၤ. ဖဲန့ၣ်ဒီးပှၤဘၣ်ကိးန့ၢ်သရူးသရၣ်သူၣ်ကံၢ်သးပှၢ်ဒီးဘၣ်ဟဲကွဲန့ၢ်ဝဲအကလၤန့ၣ် ဖဲန့ၣ်ဘျီ အဝဲ တၢ်ဟူထီၣ်သါလီၤက့ၤဝဲဒၣ်လၢသဝီပူၤလံနီၤ. ဖဲန့ၣ်အမိၢ်န့ၣ်လူၤစးဝဲအဖိမုၣ်လံနီၤ. ယဖိမုၣ်ဧါ မ့ၢ်လဲၤဖဲလဲၣ် သုထံၣ်ဘၣ်ယဖိမုၣ်ယၤနီၤ. လီၤပှၤတဲထီၣ်အဖိအမိၢ်ထံၣ်မ့ၢ်ဝဲလဲၣ်နီၤ မုၢ်ဂၤ နဖိန့ၣ်န့ၣ် အအိၣ်လၢချၢၣ်တခိၣ်န့ၣ်ခီၣ်ထံးန့ၣ် လဲၤကွၢ်စးကွၢ်ဖဲဖဲန့ၣ် အဝဲဆ့ၣ်နီၤ အဝဲလဲၤအိၣ်ခိးတၢ်ဖဲန့ၣ်လီၤတဲဝဲဒၣ်. အမိၢ်န့ၣ်လဲၤ အမိၢ်လဲၤမ့ၢ်ဝဲလဲၣ် အဖိမုၣ်လီၤကစဲးလၢန့ၣ် ထီၣ်ပိာ်တကဲလၢာ်နီၤ. တၢ်တသီ ခံသီလံဒီးဖဲန့ၣ်နီၤ. ဘျီ ဝ့ၢ် အဝဲက့ၤလီၤဒီးက့ၤတဲဘၣ်ဝဲပှၤဒူဖိသဝီဖိသ့ၣ်တဖၣ်န့ၣ်ဘျီဒီး ပှၤဟဲမၤစၢၤဝဲကိးလီၤတဲာ်က့ၤဝဲဘျီဒီး ပှၤကၠီလီၤက့ၤဝဲ ပှၤကၠီလီၤက့ၤဝဲဘျီဒီး ပှၤမၤဘူၣ်မၤဘါထီၣ်က့ၤဝဲန့ၣ်နီၤ. ပှၤမၤဘူၣ်မၤဘါ သနာ်က့ပယီၤဖိတဲဝဲမကၠိၣ်မလိၣ်မးနီၤ ကဲသိးလၢလဲၤတဘၣ်က့ၤတဘၣ်ဒံးဘၣ်ယါန့ၣ်နီၤ. ပှၤကညီသံကၠူၣ်သံကၠီၤန့ၣ် နဘၣ်မၤသ့သ့ဘၣ်ဘၣ်မၤနီၤ. အဝဲကဲသိးသံကၠူၣ်သံကၠီၤန့ၣ် အဝဲဃီဒုး အဝဲ နီၢ်စဲးစဲးစၢၢ်လီၤကိးဘျီဒုး လီၢ်ခံလီၤန့ၣ် မကၠိၣ်မလိၣ်ယါန့ၣ် အဝဲအိၣ်တ့ၢ်ဝဲဖဲဖဲ ချၢၣ်ခီၣ်ထံးန့ၣ်နီၤ. ဘၣ်တနံၤန့ၣ် အဝဲပှၤလၢအ ဂၤတဂၤခံဂၤဒီးက့ အဝဲသ့ၣ်လဲၤတၢ်က့ၤတၢ်ယါလဲၣ်တဲဘၣ်ဘၣ် လဲၤဃုအီၣ်တၢ်က့နီၤ ဟဲက့ၤဘၣ်ဖဲချၢၣ်ခီၣ်ထံးန့ၣ် ဟဲက့ၤအိၣ်ဘှံးအိၣ်သါဖဲန့ၣ်ဘျီဒီး အဝဲသ့ၣ်တကိးတၢ်မတူမတူဘျီဒီး လီၢ်ခံလီၤဒီး အဝဲအတၢ်ကတိၤန့ၣ်ထီၣ်ဖျဲးဘၣ်ဖုးနီၤ. တဲဝဲဒၣ်အဝဲတဲဘၣ်ဝဲသကိးန့ၣ် သကိးဧၢ ခဲမုၢ်ဆ့ၣ်မုၢ်ဝါထီၣ်2 နၣ်ရံၣ်န့ၣ် အဝဲ ဟဲကိးယၤတဲဝဲ, အဝဲမုၢ်ဝါထီၣ်2 နၣ်ရံၣ်န့ၣ် ဟဲကိးယၤလီၤဒီး ပကဟဲဃုအီၣ်တၢ် ပကလဲၤတၢ်မ့ၢ်ဂီၤတစဲးမးနီၤ, ပလဲၤမ့ၢ်ဂီၤတစဲးဒီး ပကလဲၤဘၣ်တၢ်ခုၣ်မး, မ့ၢ်ဝံၤဘျီလီၤဒီး ပကဟဲက့ၤသ့ၣ် ပဟဲက့ၤဘၣ်ဆိတစဲးမးနီၤ. မ့မ့ၢ်ကန့ၣ်ဒီးကန့ၣ်နီၤ. ဖဲန့ၣ်န့ၣ် ကဲသိးလၢနီၢ်စဲးစဲးအကလၤခီနၢ်ဟူချုးဃီတဲဘၣ်ဘၣ်နီၤ. အဝဲ လၢမုၢ်ဝါထီၣ်2 နၣ်ရံၣ်မုၢ်ဝါဝါတဝီဝါန့ၣ် ကဲသိးနီၢ်စဲးစဲးန့ၣ် လိၣ်အသးလၢတကိးတဂၤန့ၣ်, လိၣ်အသးလၢတကိးတဂၤလီၤ ဟဲကိးဝဲအီၤန့ၣ်, ဟဲကိးဝဲဒၣ် ဝ့ၢ်တကိး ဝ့ၢ်တကိး ကိးဝဲဒၣ် မုၢ်ဝါထီၣ်ဒီးနမၢပဟဲကိးနၤ2 နၣ်ရံၣ်ဒီး ကစၢ်ထီၣ်ဒံဂီၢ်သု ဖဲန့ၣ်ဒံး, ပှၤအဝဲတဲအိၣ်ခိးသုအိၣ်ခိးကၠိဖိမ့ၢ်ယက အဝဲထိးမဲပျၢ်မဲာ် အဝဲထိးမဲပျၢ်မဲာ်လီၤ အီလီၤထံအီလီၤနိဝံၤဘျီ အဝဲဘိၣ်ဒီးဟံးအီၤဒီးမဲာ်ဘိၣ်တဘိၣ်လီၤဝဲဒံး, အဝဲလဲၤလဲၤလဲၤလီၤ အဝဲတဲအသကိးတဂၤန့ၣ်, ဒီးနဟးချ့ဂၤလဲၣ် အိၣ်ခိးဝဲက့ၢ်သုတဲဝဲဒၣ်, ဒီးနဟးနခီၣ်ချ့ဘၢၣ်ဘၢၣ်န့ၣ်ယါ နအိၣ်ခိးဝဲက့ၢ်သု အတကိးန့ၣ်တတဲဆၢအီၤဘၣ်. အဝဲတဲပတဲဒီးနၤဒီး တနံၤညါတဂီၤညါနပာ်သးတမျိုး နတတဲဆၢဒီးပှၤ နတတဲဒီးပှၤန့ၣ် ဝဲလဲၤလဲၤလဲၤတုၤဖဲချၢၣ်ခီၣ်ထံးလီၤ တကိးန့ၣ်လီၤမၢ်ဆူၣ်ဘၣ်. အတကိးတဂၤလီၤမၢ်ဆူၣ်ဘၣ်လီၤ. အဝဲဟးဃုကွၢ်ကၠိကၠိတထံၣ် ဟးကွၢ်လၢကပိာ်ကပၤထံၣ် ကွၢ်လၢမုၢ်ထီၣ်တထံၣ် ကွၢ်မုၢ်နုာ်တထံၣ် ကွၢ်ကလံၤစိးတထံၣ် ကွၢ်လၢကလံၤထံးတထံၣ် ကွၢ်ကၠိကၠိတထံၣ်နီၤ တထံၣ်ဘၣ်ဘျီ အဝဲ အိၣ်လီၤအသကိးတဂၤအံၤ, တၢ်သ့သ့ဘၣ်ဝဲမဲာ်လိၣ်ယၤလီၤနီၤ, ဝဲဒံဒါအဝဲ ကွၢ်ထီၣ်အလိၤဖိလၢ အဝဲ ချၢၣ်ခံဒီး အဝဲထံၣ်လၢတၢ်လ့ၣ်လီၤပျံၤဖးထီ, အတၢ်ကွၢ်လီၤမဲာ်သၣ်ချံ ကျိၣ်တုၢ် အဂီၤကၠီထံၣ် ပိာ်ယုၢ်လါရုၢ်တဒုထံၣ်, အဝဲပျံၤတၢ်ဖုးတၢ် အဝဲစၢဝဲဒီးအပီတူဒီး အစၢ်ဒီး ဃဲဒီးကုၢ် အဝဲတၢ်ဝဲန့ၣ် အဝဲက့ၤစ့ၢ်ကလးဟးတဂၤဒီးလံနီၤ ဖဲန့ၣ်, အဝဲန့ၣ် ဘျီဒီး သူသရၣ်ဘၣ်မၤဂ့ၤမၤဝါဘၣ်ကွဲန့ၣ်ကလးဒီးလံနီၤ ဖဲန့ၣ်, အဝဲန့ၣ်န့ၣ် ဖုဖါကံတဲဝဲဒၣ် အဝဲန့ၣ်ပက့ၤကဒါလၢ ပှၤလၢအမါမ့ၢ်လဲၤဃ့ကမၣ်တဂၤန့ၣ်နီၤ, အဝဲတဲဝဲဒၣ် ဒီးမ့ၢ်ကတၢ်မၤတၢ်တဂၤန့ၣ် မ့ၢ်တဂၤလဲၣ် ဒီးတံၤတဲဝဲဒၣ်မ့ၢ်အိၣ်မတဂၤလီၤ အိၣ်ဝဲနီၢ်စဲစဲန့ၣ် တဲဝဲဒၣ်, ခီဖျိလၢအဝဲသံ အဝဲ တလဲၤတက့ၤနီတပူၤဘၣ် ဘၣ်ဒီးတစံးနာ်ဝဲဒၣ် ကၠီတိၢ်ထူဘၣ်သ့နီၤ, ကန့ၣ်မ့ၢ်နီၤ, အခိၣ်ဃိန့ၣ်, ဘျီဒီး တဲဝဲဒၣ်တံၤမ့ၢ်ကတၢ်ယမ့ၢ်လဲၤဃ့ကမၣ်ယဟဲက့ၤလၢတၢ်ခံးယါန့ၣ်ဒုး အဝဲကမၤတၢ်ဘၣ်ဖုးယၤမး, တဲတဘၣ်ဘၣ်တခါန့ၣ် တဲဝဲဒၣ်, ပှၤမ့ၢ်ဟဲက့ၤမုၢ်နၤတၢ်ခံးန့ၣ် အါတက့ၢ်လၢအဝဲ တၢ်ကဲထီၣ်သးဒီးပှၤညီလီၤမးနီၤ, မ့မ့ၢ်လၢနဟဲက့ၤလၢ မုၢ်ဆါခီလံတကံဒုး တမၤကြီသးက့ၢ်ဘၣ် တဲဝဲဒၣ်, ဘၣ်ဆၣ်နာ်က့ခီန့ၣ် အဝဲဆၢဆၢတဘျီန့ၣ် ဝဲကဲထီၣ်သးသ့ယ့ၢ် တဲဝဲဒၣ်, ဒီး မ့မ့ၢ်လၢမုၢ်နၤခီဒုး အါတက့ၢ်လီၤမး အခိၣ်ဃိၣ်န့ၣ်ဒီး နမ့ၢ်လဲၤမ့ၢ်က့ၤခီဒုး နမ့ၢ်မၤလၢ အဝဲမုၢ်အိၣ်လါအိၣ်ဒုး တဲဝဲဒၣ် အဝဲ ဘၣ်သ့ၣ်သ့ၣ် တၢ်အိၣ်သးကဂ့ၤတစဲးမး မုၢ်အိၣ်လါအိၣ်န့ၣ်န့ၣ် မ့ၢ်န့ၣ်ဒုး တံၤတနံၤညါဒုး ယတၢ်လဲၤဒုးကကဲထီၣ်ဒီး အဝဲ တံၤတဲအီၤ အဝဲန့ၣ်ဒုးအိၣ်က့ၤလၢနနီၢ်ကစၢ်တၢ်ဆၢတဲာ်အပူၤလီၤမးနီၤ, ဘၣ်ဆၣ်နာ်က့ တၢ်ဂ့ၢ်န့ၣ် တကတၢၢ်ဒံးဘၣ်မးနီၤ တဲဝဲဒၣ်, အဝဲ အတၢ်ဂ့ၢ်တၢ်ကျိၤစဲးလဲၤသးဆူညါန့ၣ် အိၣ်ဒံးတဲဝဲဒၣ်နီၤ, အဝဲန့ၣ်ပှၤလၢ သီခံဂၤန့ၣ် အုၣ်သးဒီး ဟဲက့ၤတဲပၠးဝဲက့ၤတဲဝဲဒၣ်န့ၣ်, အဝဲန့ၣ် အဝဲကဲထီၣ်ဒီးပှၤဒူဖိသဝီဖိဖဲန့ၣ် ဒီဒူၣ်ညါတဲဝဲဒၣ်, တနၤန့ၣ် ပှၤညီလၢအကျီၢ်လီၤမၢ်အိၣ်တဂၤအံၤတဲဝဲဒၣ်, အဝဲအကျီၢ်န့ၣ် အဝဲလဲၤကွၢ်ကျီၢ်လၢမုၢ်ဆါခီန့ၣ် အကျီၢ်န့ၣ် အဝဲကိးဖှိၣ်ဝဲဒၣ် အကျီၢ်န့ၣ် ကအိၣ်ဒီးအါတစှၤ ကအိၣ်လွံၢ်ဒုယဲၢ်ဒုယါန့ၣ်နီၤ, အဝဲပျၢ်လီၤအီၣ်ကျီၢ်အဆၣ်ဒီး အဝဲမံခ့မး အဝဲလဲၤကွၢ်ကျီၢ်န့ၣ် လၢစံာ်ဃၢၤန့ၣ်တဲဝဲဒၣ်, အဝဲမံခ့ အဝဲမံခ့ဘျီဒီး အဝဲမံကမၣ်သး, အဝဲမံကမၣ်သး အဝဲနီၣ်သးဘျီလၢမုၢ်ဟါလီၤကယီကယီန့ၣ် အကျီၢ်န့ၣ် ဝဲထံၣ်က့ၤဝဲလွံၢ်ဒုလီၤတဲဝဲဒၣ်, အတၢ်လီၢ်မၢ်တဒု, တၢ်လီၢ်မၢ်ဒုလီၤ အဝဲဟဲက့ၤဝီဃီၤက့ၤဝဲ လၢအဟံၣ်န့ၣ်တဲဝဲဒၣ် လွံၢ်ဒုန့ၣ် အိၣ်တ့ၢ်ဒုန့ၣ် အဝဲကလဲၤဃုက့ၤနီၤ အဝဲလဲၤဃုလီၤလၢမုၢ်ဟါလီၤန့ၣ် အဝဲဒီးတၢ်မံလၢဟးလ့ဟးလ့ ဟးလ့ဟး ဟးကိးဝဲဒီးအကျီၢ်မံၤန့ၣ်နီၤ, ဟးကိးဝဲလီၤ ဟးလ့ဟးလ့ဟးလ့လီၤ အဝဲလဲၤတုၤလၢချၢၣ်ခီၣ်ထံးလံ အဝဲတနီၣ်သးဒံးဘၣ်နီၤ ဖဲန့ၣ်, အဝဲလဲၤတုၤလၢချၢၣ်ခီၣ်ထံးလီၤ အဝဲတနီၣ်သးဘၣ်ဘျီ, အဝဲဟးန့ၣ် ဘျီအဝဲလဲၤထံၣ်ဒီး အသကိးလၢဟးဃုအီၣ်ဒ့ၣ် ဟးဃုအီၣ်ညၣ်ဖဲဖဲန့ၣ် တဂၤဒီးက့တဲဝဲဒၣ်, ဒီးအတၢ်တိလီၤသးခံလီၤ အဝဲတဲသကိး နဲန့ၣ်ကလဲၤဖဲလီၤ တၢ်ယဃုယကျီၢ်လီၤမၢ်တဲဝဲဒၣ် လၢအဝဲတဂၤတဲဒီးဃီဒီး နလဲၤဖဲလီၤ, ပှၤတဲဝဲတနၤညါသးဃုအီၣ် ဃုလ့အီၣ်ဒ့ၣ် ဃုလ့အီၣ်ညၣ် ဟဲဒိးလီၤပဲာ်ဒီး တဲဝဲဒၣ်ပှၤဃုဒီးပပဲာ်ဒီး ပှၤပှၤတကၠိၢ်အံၤ တဲဝဲဒၣ် ပတၢ်တအိၣ်ဘၣ်လံဒီး ဟဲဟံးအီၣ်ဒီးပတၢ်တၢ်ဘၢၣ်စၢၤကါအံၤ ပှၤတၢ်ဒိသူၣ်ဒိသးဖးတအိၣ်ဘၣ်ညါနီၤ တဘျီန့ၣ်ဘျီ အဝဲသ့ၣ်ဒီသကိးခံဂၤတဲသကိးတၢ်မတုၤမတုၤဘျီ ဖဲချၢၣ်ခီၣ်ထံးန့ၣ် ထဲထဲလီၤ တကၠိၢ်ဖိဒီးကဲသိးချၢၣ်ဒ့လီၤတဲာ်သီၣ်ပြါ အိၣ်ဝဲဖုးဝဲသး ဖိသၣ်ကွၢ်ခိၣ်ဃီဃီ ကွၢ်လီၤချၢၣ်ခံ ဝဲထံၣ်ပူၤလၢ အဝဲတၢ်လီၤစဲးပ့လ့လ့တဒုလီၤလ့လီၤပၠးပျ့ၤလီၤဒီး အဝဲကျိဒီးမဲာ်သၣ်ချံလီၤ ကဲသိးကလူၤပှီၤဝဲသ့ၣ်ယၤန့ၣ်ဒီး အဝဲတဂၤတၢ်အၢဝံၤတၢ်မံတၢ်ဖီ အဝဲ လ့ၤတၢ်ထဲကူလၢကိးဘိလိၤလီၤန့ၣ် ခီၣ်ဖံးမတၤလဲၣ် ချုးလၢၤဘၣ်လီၤမၢ်ပဲာ်နီၤ က့ၤတုၤလၢဟံၣ်ထံၣ် ကနံၣ်ကနီၤကလးဟးနီၤ ဘၣ်ကွဲဒီးကလးတဂၤဒီးလံ တၢ်ကစီၣ်ဒုးဃူထီၣ်သါလီၤလံနီၤ ဖဲန့ၣ်ဘျီန့ၣ်ဒုး ပှၤဧၢ နီၢ်စဲးစဲး အမိၢ်ဒုးတၢ်ကိၢ်ထီၣ်လံ အဝဲပှၢ်ထီၣ်ပၠးလံနီၤ ဖဲန့ၣ်ဘျီန့ၣ် ဒီးဝၤဒီးတအိၣ်လၢ ဖိဒီးတအိၣ်လၢ ဖဲန့ၣ်ဘျီဒုး မၤတဘၣ်လၢၤဘၣ်နီၤ ဖဲန့ၣ်ဘျီဒုး အဝဲနီၢ်စဲးစဲးအမိၢ်ဒုး အဝဲအဟံၣ်ဒုး ကအါလီၤက့ၤဝဲလၢဒူခိၣ်သဝီနၢ်လီၤဒုး ဝဲကလဲၤအိၣ်လၢဖၠၣ်လီၤ ကလဲၤကးထီၣ်က့ၤဖံသူလီၤ ဖဲန့ၣ်ဘျီန့ၣ် ကလဲၤကးထီၣ်က့ၤဖံသူဖဲန့ၣ် ကလဲၤကးထီၣ်က့ၤဖံသူလီၤ အဝဲကဲသိးက နဲၣ်န့ၢ်ကျဲ အဖိမုၣ်ကျဲအဂီၢ်မးနီၤ ဖဲန့ၣ်လီၤ ပှၤအဝဲ တၢထီၣ်တၢလီၤ မံၤဟူသၣ်လီၤကကန့ၣ်မးနီၤ ဖဲန့ၣ်ဘျီဒီး အဝဲပက့ၤက့ၤလၢအဝဲ တၢ်ဒီးဖါတံၢ်ခံဂၤနီၤ ပှၤလၢအမါမ့ၢ်လဲၤဃ့ကမၣ်တဂၤဒီးတံၢ်တဂၤန့ၣ် တဲဝဲတံၢ်မ့ၢ်ကကန့ၣ် ပှၤ သံလၢပှၤလဲၤတဘၣ်က့ၤတဘၣ်ဘၣ်ယါန့ၣ် ပှၤဘၣ်မၤက့ၤဝဲယလီၤန့ၣ်တဲဝဲဒၣ် နမ့ၢ်တမၤနီတမံၤဘၣ်ယါန့ၣ်ဒုး ပှၤလဲၤပှၤက့ၤတၢ်ဘူၣ်ဝဲလၢအကျဲတဘိန့ၣ် နမၤန့ၣ်ပှၤဘၣ်မၤလၢမုၢ် မုၢ်ဆါခီလဲၤလဲၤလီၤဒီး မုၢ်နၤခီဒီး ပှၤတၢ်လဲၤတၢ်က့ၤမ့ၢ်အိၣ်တစဲးန့ၣ်ဒုး ကျဲတဘိန့ၣ်ဒုး ယံာ်လၢပှၤကဘၣ်ပံးဝဲမး, အတမ့ၢ်ဘၣ် တံၤတဂၤန့ၣ်တဲအီၤ, တၢ်လၢတၢ်ခဲလၢာ်န့ၣ် အဝဲအိၣ်ဒီး အဝဲပှၤလၢအမၤလီၤကဆှၣ်တၢ်အိၣ်လီၤမး တဲဝဲဒၣ်န့ၣ်န့ၣ်မး, ကဲသိးလၢပှၤတဲဝဲလၢ ကျဲတအိၣ်ဘၣ်န့ၣ် ပှၤဖဲးပျီန့ၢ်ပှၤကျဲအိၣ်လီၤမးန့ၣ်မးနီၤ, နက့ၤကျဲတဘၣ်ဘၣ်န့ၣ် နကဘၣ်နဲၣ်န့ၢ်အကျဲယါလဲၣ်န့ၣ် အိၣ်လီၤမးန့ၣ်မး, ဘၣ်ဆၣ်သနာ်က့ဖဲန့ၣ် ဆၢကတီၢ်ဒုး နီၢ်စဲးစဲးဒုး မၤတၢ်တၢ်ဖးနးယါမး ဖးဆူညါမး တဲဝဲဒၣ်, ဘၣ်ဆၣ်သနာ်က့ခဲန့ၣ်ဃီဒုး အဝဲ မ့ၢ်အအိၣ်ဒီးအတအိၣ်ဒီးဒုး သးသ့ၣ်ညါလီၤတံၢ်လၢၤက့ဘၣ် သးတလ့ၣ်လိၤလၢၤဘၣ် ဖးယံာ်လံကျဲတဘိန့ၣ်နီၤ, န့ၢ်အီၤလၢအနံၣ်လၢမး သးတလ့ၣ်လိၤလၢၤဘၣ်နီၤ, သးတၢ်လိၣ်တၢ်လဲၤတအိၣ်နီတမံၤလၢၤက့ဘၣ် သးတလဲၤက့ဘၣ်ကျဲတဘိန့ၣ်, မ့မ့ၢ်နၤဃီဒုး နမါဃီဒုး တၢ်ဂ့ၢ်တၢ်ကျိၤအိၣ်ဒုး ပတဲတဘၣ်ဘၣ်မးနီၤ, ခိၣ်နမ့ၢ်လဲၤမ့ၢ်က့ၤဒီး မၤလၢမုၢ်ဆါခီယါနီၤ တဲဝဲဒၣ်နီၤ ဖဲန့ၣ်ဘျီဒုး မ့မ့ၢ်လၢပမ့ၢ်ဘၣ်တဲက့ၤအိၣ်တ့ၢ်လၢကၠီၤထူထူတဂၤအဂ့ၢ်နီၤ, အိၣ်လၢကၠီၤထူထူတဂၤ, ကၠီၤထူထူဃီဒုး ယအဲၣ်ဒိးတဲလၢအဝဲဆီဟံၣ်ဆီဃီဘျီဒုး အမါဃီဒုး ဆီဟံၣ်ဆီဃီဒုး န့ၢ်အီၤလံလၢအနံၣ်ယဲနီၤ, န့ၢ်အီၤလၢအနံၣ်က့ဘျီဒုး အမါဒုးဟုသးတအိၣ်တက့ဘၣ် ဖဲန့ၣ် အဝဲနီၢ်ဒီမါဝၤခံဂၤန့ၣ် ထီၣ်ပှၢ်ကန့ၢ်တနံၣ်ဘျဲၣ်ဘျဲၣ် ဘူးကိၣ်ခံနံၣ်ဃီန့ၣ် ဖိတအိၣ်တက့ဘၣ် အမါဃီတဒၢတက့ဘၣ် ဘၣ်နီၢ်တမၤဖိဒံးဘၣ်န့ၣ်နီၤ, ပှၢ်တနံၤန့ၣ်နီၤ အဝဲဒုး အမါန့ၣ်လဲၤဟးလၢသဝီပူၤန့ၣ်နီၤ, ကဲသိးဟးသဝီပူၤလီၤ ဟး ဆါကွၢ် ကဲသိးဟးလၢသဝီပူၤ တဲကဲသိးဟးဂဲၤလိာ်ကွဲ ဟးဆါ သဝီဟးလိာ်ကွဲ ဟးဆါကွၢ်ဒီးတၢ်ယါန့ၣ်အသိးနီၤ, ဘျီ အဝဲလဲၤလီၤ အဝဲထံၣ်ဝဲဒၣ်လၢပှၤ အဝဲသဝီဖိ အဝဲဟဲက့ၤလဲၤတၢ်ဟဲက့ၤ တဲပဒူၣ်ပဒံၣ်တၢ်ဘၣ်ဃးဝဲဒၣ်လၢ အဝဲ ချၢတခိၣ်တခီၣ်ထံးတၢ်မၤတၢတၢ်မၤဝံၤဘျီပှၤလၢ အဝဲအမၤတၢတၢ်န့ၣ် မ့ၢ်ဝဲဒၣ်နီၢ်စဲးစဲးလီၤမးနီၤ, နီၢ်စဲးစဲးဃီန့ၣ် အဝဲကၢၢ်လီၤကိးဒီးတၢ်ဂ့ၢ်တၢ်ကျိၤန့ၣ် လၢတၢ်ဂ့ၢ်တၢ်ကျိၤကလဲၣ်ကလဲၣ်န့ၣ်မးနီၤ, မ့ၢ်ဝံၤဘျီဒီး အဝဲပှၤလၢအမၤဒၢထီၣ်ဝဲဒၣ် အဝဲ နီၢ်စဲးစဲး နီၢ်စဲးစဲးမၤဟးဂီၤဝဲဒၣ်နီၢ်စဲးစဲး ဘျီနီၢ်စဲးစဲးအတၢ်မဲာ်ဆှးသ့ၣ်တဖၣ်န့ၣ်ဘျီဒီး နီၢ်စဲးစဲးန့ၣ် ဘၣ်ကၢၢ်လီၤဝဲကိးန့ၣ်ဘျီန့ၣ်ဘျီန့ၣ် အဝဲ မတၤတဂၤလၢမၤတၢ်ဂ့ၢ်တၢ်ကျိၤန့ၣ် မ့ၢ်ဒၣ်ကၠီထူထူမးနီၤ, ကၠီထူထူအမါနၢ်ဟူလီၤဖဲန့ၣ်လီၤလၢကစဲးလဲၤတၢ်ဆူညါတလဲၤလၢၤဘၣ်, တလဲၤလၢၤဘၣ်ဘျီ အိၣ်ကတီၢ်ဝဲဖဲန့ၣ်နီၤ, အဝဲကၠီထံဒီးကၠိလီၤ ဃၣ်ခိၣ်ဟဲက့ၤလံနီၤ ဃၣ်ခိၣ်ဟဲက့ၤဟဲက့ၤဟဲက့ၤလၢဟံၣ်လီၤ, ဟဲက့ၤဘိကတုၤလၢဟံၣ်လံ, ကိးဝဲဒၣ်လၢသဝီခိၣ်ထီန့ၣ် အဝဲဟဲက့ၤလၢဟံၣ် တချုးတုၤအဟံၣ်ဒံးဘၣ်န့ၣ်လၢ အဝဲဒုးန့ၣ် အဝၤန့ၣ်လဲၤဖဲလဲၣ်တဲဝဲ ဟဲက့ၤ ဟဲက့ၤဘျီ အဝၤကွၢ်အီၤ တဲဝဲဒၣ် ဖိမုၣ်ပှၢ်နလဲၤဖဲလဲၣ် နဟဲက့ၤဖဲလဲၣ်, ဒီးနဟးတနံၤညါ နဟဲက့ၤနမဲာ်တမုာ်နါတမုာ်ယၤလဲၣ်တဲဝဲဒၣ်, အတမ့ၢ်ဘၣ်တဲဝဲဒၣ် အဝဲ ယအဲၣ်ဒိးကးကွၢ်နၤတၢ်တမံၤထူတဲဝဲဒၣ်, နတဲယၤလၢညါခါ နအဲၣ်ယၤန့ၣ်တဲဝဲ နတဲယၤလၢ နၤန့ၣ် နမ့ၢ်ဝဲဒၣ်ပိာ်ခွါလၢအကစဲကစီ, ပိာ်ခွါလၢတဘၣ်ဘူၣ်ဘၣ်ဘျးဒီးပိာ်မုၣ်နီတဂၤဘၣ်. တဲဝဲဒၣ်ယၤန့ၣ် တဘၣ်ဘၣ်ဘျးတၢ်ဘၣ်လၢ နတဘၣ်လံၣ်ယၤဘၣ် တဲဝဲဒၣ် ခဲအံၤလၢသဝီပူၤန့ၣ် ယလဲၤ ယနၢ်ဟူဝဲဒၣ်ပှၤသဝီဖိန့ၣ် တဲဝဲဒၣ် နၤဒီးနီၢ်စဲးစဲးန့ၣ် လၢညါတၢ်ဘၣ်ထွဲဘၣ်ဘျးအိၣ်မ့ၢ် တၢ်ခါန့ၣ်ဒီး ယမ့ၢ်ဘၣ်တဲဒုး လၢမုၢ်ကနီၤဖိသၣ်ခွါခါဒီး ဘၣ်ထွဲဘၣ်ဘျးသးအိၣ်မး, ဘၣ်ဆၣ်သနာ်က့ဟီဒီး မ့ၢ်နီၢ်စဲးစဲးဟီဒီး ကဲဝဲဒၣ်ပှၤဖှီၣ်ဖိမး, အဝဲ ယမိၢ်ယပၢ်တဘၣ်သးဘၣ်မး, အဃိန့ၣ် ယမိၢ်ယပၢ်ဘၣ်သးန့ၣ်လၢနၤမးနီၤ, ဘၣ်မနုၤအဃိလဲၣ် နၤတယၤဟီဒီး ပကထံၣ်လိာ်သးဘူးဘူးတံၢ်တံၢ်တအိၣ်နီတဘျီက့ဘၣ်, ခီဖျိလၢမိၢ်ပၢ်အဝဲ အတၢ် ပာ်သးအဖီခိၣ်ဃီဒီး ပဆီဟံၣ်ဆီဃီမးနီၤ န့ၣ်မးနီၤ ဘၣ်ဆၣ်သနာ်က့ဟီဒီး ခဲအံၤဒုး နၤတယၤဒုးကဲထီၣ်နီၢ်ဒီမိၢ်ဝၤလံမးနီၤ, နတဲယၤတီတီ လၢနဘၣ်ထွဲဘၣ်ဘျးနီၢ်စဲးစဲးအဆၢကတီၢ်န့ၣ် အဝဲ နမၤဘၣ်ဒိဘၣ်ထံးနီၢ်စဲးစဲးအိၣ်တမံၤမံၤဧါ. အဝဲတဲဝဲဒၣ်ဒုး တအိၣ်နီတမံၤ နတဘၣ်လံၣ်ဘၣ် တဲဝဲဒၣ် ခဲပှၤသဝီဖိတဲန့ၣ် ယနၢ်ဟူခဲလၢာ်လံ, နတဘၣ်လံၣ်ယၤ ယတစဲးပိာ်ခွါလၢလံၣ်တၢ်ဘၣ်, နမ့ၢ်တဲယၤလံၣ်တီတီန့ၣ် ခဲအံၤန့ၣ် ယပျၢ်နတၢ်ကမၣ်သ့လီၤ. ဒီးဘၣ်ဆၣ်သနာ်က့လၢဆူမဲာ်ညါ နမ့ၢ်မၤဒီး ယပျၢ်နတသ့ဘၣ်မး နမ့ၢ်စဲးလံၣ်ဆူမဲာ်ညါမး, ခဲနတဲဖျါစၢ်ဝဲယၤဒ် အဝဲန့ၣ်တဲဖျါဝဲခဲလၢာ်ခဲဆ့န့ၣ်, အဝဲမါန့ၣ်တဲက့ၤဝဲန့ၣ် ခဲအံၤန့ၣ် ယပျၢ်နတၢ်ကမၣ်တဲဝဲဒၣ်, တၢ်လၢအပူၤကွံာ်န့ၣ် ကဘၣ်ပူၤကွံာ်လီၤတဲဝဲဒၣ်, ပလီၢ်ကီနာ်က့ပဟံးက့ၤတန့ၢ်လၢၤဘၣ်နီၤ, လီၢ်ကီကဲသိး အဝဲ စ့တဘ့ၣ်ပလဲၤတၢၤလီၤလၢပီၣ်လဲၣ်ပူၤနီၤ, ပမ့ၢ်လီၢ်ကီနာ်က့ တမ့ၢ်လၢပလဲၤယူၤပထံၣ်လၢၤဘၣ်မးန့ၣ်မးနီၤ, အဃိန့ၣ် ပလီၢ်ကီနာ်က့ ပမၤတန့ၢ်လၢၤဘၣ်နီၤ, အဃိန့ၣ်ဟီဒီး ပူၤကွံာ်န့ၣ်ပူၤကွံာ်လံ, ပထုးက့ၤလၢလီၢ်ခံတသ့လၢၤဘၣ်, နၣ်ရံၣ်လၢအလဲၤပူၤကွံာ်န့ၣ် ပူၤကွံာ်လံ, နီၤ ပဝံၤက့ၤလၢလီၢ်ခံနာ်က့န့ၣ် တမ့ၢ်လၢတၢ် နၣ်ရံၣ်တခါန့ၣ်တမ့ၢ်လၢၤဘၣ်မး, တၢ်ဆၢကတီၢ်ခါန့ၣ်တမ့ၢ်လၢၤဘၣ်မးနီၤ, အဃိန့ၣ်ခဲန့ၣ် ယပျၢ်နတၢ်ကမၣ်လံနီၤ, အဃိန့ၣ်ဆူမဲာ်ညါန့ၣ် နတဘၣ်မၤယၤကဲသိးနမၤနီၢ် စဲးစဲးတဂ့ၤတဲဝဲဒၣ်, အဝဲတဲယတမၤဘၣ် ယအၢၣ်လီၤနၤတဲဝဲဒၣ်, ဖဲန့ၣ်ဘျီ အဝဲသ့ၣ်နီၢ်ဒီမါဝၤခံဂၤန့ၣ် ပိာ်လီၤတၢ်ခံဒီး က့ၤဝဲန့ၣ် သဝီဖိန့ၣ်ဟီတၢထီၣ်တထူၣ်တလီၢ်ပာ်နီၤဖဲန့ၣ်, ဘျီဒီး အဝဲ တၢ်ဂ့ၢ်တၢ်ကျိၤဒုး ပကပာ်တ့ၢ်ဆိပာ်စဲးဖဲဖဲလီၤမးနီၤ ယအဲၣ်ဒိးတဲန့ၣ် တၢ်ဂ့ၢ်တခါအံၤဒုး အိၣ်ဖးထီညါမး ယအဲၣ်ဒိးတဲန့ၣ် အခိၣ်ဃိန့ၣ်ဃီဒီး ယကတဲဆိပာ်စဲးပှဲၤပှဲၤအံၤလီၤ. ယအဲၣ်ဒိးတဲဒုး ယတဲလၢတမ့ၢ်လၢ computer ဘၣ် ယတဲလၢ phone ပူၤဒီးလီၤမးနီၤ ယတၢ်တအိၣ် ယပှ့ၤ computer ဒီးယဂဲၤ computer တဘၣ်ယဲဘၣ် အခိၣ်ဃိန့ၣ် အိၣ်လၢယ phone တဖျၢၣ်အပူၤဒီး ယတဲတၢ်ဒီး ယ phone ဒီးအ memory န့ၢ်ဒၣ်ပှဲၤပှဲၤလီၤမးနီၤ ယကဘၣ်တဲတကုာ်ဝံၤတကုာ် တကုာ်ဝံၤတကုာ်မးနီၤ ဒီးကနၣ်မ့ၢ်မုာ်အဂီၢ်ဒီး ယကစးတဲဒီးဆူမဲာ်ညါတကုာ်ဒီးနီၤ အခိၣ်ဃိန့ၣ် ပကဲထီၣ်ပှၤကညီန့ၣ် အဝဲ ပှၤအသးသမူတဖျၢၣ်န့ၣ် အရ့ဒိၣ်မးမးနီၤ ပဘၣ်ပလီၢ်သူၣ်ပလီၢ်သးနီၤ အခိၣ်ဃိန့ၣ်ဒီး ပှၤကိးဂၤဒဲးန့ၣ် ကဘၣ်အိၣ်တၢ်ဆၢကတီၢ်လၢကဘၣ်အခ့အခါကဘၣ်က့ၤဝဲအိၣ်လီၤ ဘၣ်ဆၣ်သနာ်က့ဒီး တဘျီခီပမ့ၢ်မၤယါန့ၣ် မ့ၢ်ဝဲဒၣ်ကဲသိးပမၤဘၣ်ဒိဝဲဒၣ်တၢ်သးသမူတခါအံၤလီၤမးနီၤ အဃိပကပလီၢ်သူၣ်ပလီၢ်သးယါနီၤ တဲဆိပာ်စဲးပှဲၤပှဲၤအံၤလီၤ ဒီး လၢလီၢ်ခံတနံၤဒီးမးဒီး ပကတဲက့ၤလၢအသီတခါဒီးယါနီၤ အခိၣ်ဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ဒီပုၢ်ဝဲၢ်ကိးဂၤဒဲးသ့ၣ် တၢ်တခါဒီး ယမ့ၢ်ဆိကမိၣ်ဒီး တမ့ၢ်တၢ်လီၤပျံၤယဲၢ်ဘၣ် ဘၣ်ဆၣ်သနာ်က့ ကဲထီၣ်တၢ်အဒိအတဲာ် ကဲတၢ်အဲၣ်အပူယဲၢ်လီၤမး ယတဲယါန့ၣ်မးနီၤ တၢ်အဲၣ်အပူဖိ ဒီး အဝဲဟံၣ်ဖိဃီဖိအပူဖိ က့လီၤမးယါန့ၣ်မးနီၤ ဒီးသုကဒိကနၣ်စးကွၢ် ဒီး သုကမ့ၢ်ဝဲဒၣ်ပိာ်ခွါလဲၣ် ပိာ်မုၣ်ယါလဲၣ်မး ဒီးပကမ့ၢ်ဝဲဒၣ်ဟံၣ်ဖိဃီဖိယါလဲၣ် အခိၣ်ဃိန့ၣ် ဖဲပမၤမၢပှၤဃီဒီး မ့ၢ်ပကလဲၤယါန့ၣ်နီၤ အခိၣ်ဃိဒီး ဒ်လဲၣ်ဂ့ၤဒ်လဲၣ်ဂ့ၤဂီၤဂ့ၤယါနီၤ ပကနၣ်စးကွၢ်လၢ လီၢ်ခံတနံၤဒီးမးလၢအကတၢၢ်တကုာ်ဒီးယါနီၤ ကဲ ခဲန့ၣ်ဒီးပကပာ်ကတီၢ်ဆိပာ်စဲးဖဲအံၤလီၤ တၢ်ဘျုးနီၤ ကစၢ်ယွၤဆိၣ်ဂ့ၤဆိၣ်ဝါဒိကနၣ်ဖိကိးဂၤဒဲးတက့ၢ်နီၤ.